Hello, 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 hello ဂ့ၤကိးဂၤဒဲးနီၤ. တခါန့ၣ် အဝဲတသူထီၣ်ဒံးဘၣ်. အဝဲဒၣ် ပှၤအိၣ် ပကနၣ်လီၤသးဝံၣ်တဖျၢၣ်အီၤဒီး ပကက့ၤကနၣ်လၢပကစၢ်လီၤသးဝံၣ်လၢ ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်ကမျၢၢ်ထံဖိကီၢ်ဖိ, အဝဲဒီး အဝဲ copyright တအိၣ်လၢၤဘၣ်နီၤ. ကနၣ်နီၤ. အဝဲဝဲကၠီ နစ့ဝဲနုာ်လံနီၤ, နစ့ဝဲနုာ်လံ တဲကျၢက့ၤနၤတစဲးနီၤ. အဝဲဒၣ်ကၠီထိဝ့ အဝဲဒၣ်နစ့ဝဲလီၤလံနီၤ. ဂီၤနံၤဟါလၢအဂ့ၤ, ဂီၤနံၤဟါလၢအဂ့ၤ. Thank you, thank you. Hello, hello. အဝဲယစံ အဝဲဒၣ် ပှၤဟဲဆှၢလီၤတဂၤဒၣ် အိၣ်ဖျါထီၣ်, အိၣ်ဖျါထီၣ်လံ ဆၢတိၢ်ဧၢ. ဘၣ်တၢ်သးဝံၣ်အီၤလၢပှၤသးဝံၣ်တၢ်ဆဲးနီၣ်စက့မူနီၤ. အဝဲ ဂီၤနံၤဟါလၢအဂ့ၤနီၤ ပခဲတဲဘၣ်ထီၣ်တၢ်ကစီၣ်တဆံးတက့ၢ်ဒီး ပခဲကၠီၤညါတၢ်တခါ, အဝဲကဲတၢ်သးဝံၣ်ဧါ. ကဲတၢ်သးဝံၣ်ဧါ, မ့ၢ်ကဲတၢ်သးဝံၣ်ဒဲစုနီၤ ဒဲစု. Thank you, thank you. အဝဲအဆိကတၢၢ်န့ၣ် ပှၤဟဲဃ့ယၤတၢ်မၤစၢၤတဂၤမ့ၢ်နီၤ, မၢယတဲလီၤန့ၢ်အီၤလၢ live ခိၣ်လၢဘၣ်ဃးဒီးလၢအဝဲသ့ၣ်ကမၤတၢ် fundraising, အဝဲဒၣ် အဝဲသ့ၣ်ကမၤတၢ် fundraising လၢ Minnesota နီၤ, Minnesota Marshall နီၤ, လၢအဝဲသ့ၣ်ကအိၣ်ဝဲဒၣ်ခဲမုၢ်ဆ့ၣ်လီၤ, အဝဲဒၣ်ခဲမုၢ်ဆ့ၣ်လီၤ, ဘၣ်ဆၣ်သနာ်က့ဒီးပှၤကညီလၢအိၣ်လၢဒ်သိး Omaha မ့ၢ်ဂ့ၤ, Iowa မ့ၢ်ဂ့ၤနီၤ, South Dakota မ့ၢ်ဂ့ၤ, ဒီး Minnesota လၢဝံၣ်လၢအဘူးလၢ အဝဲဒၣ် Marshall န့ၣ်မ့ၢ်နီၤ, လၢမ့ၢ်ဘၣ်သးလဲၤဂဲၤလိာ်ကွဲဘၣ်သးန့ၣ် ခဲမုၢ်ဆ့ၣ်န့ၣ် တၢ်ပြၢအိၣ်ဝဲဒၣ်နီၤ, တၢ်ပြၢအိၣ်ဝဲဒၣ်လၢ တၢ်ပြၢအိၣ်ဝဲဒၣ်န့ၣ် အဝဲဒၣ် first place န့ၣ် ပှၤခ့ဝဲဒၣ် ယဲၢ်မၢနီၤ, second place န့ၣ် ပှၤခ့ဝဲဒၣ်ခံမၢ deposit fee ဟီဒုန့ၣ်, အဝဲဒၣ်မ့ၢ်လၢ အဝဲဒၣ် deposit န့ၣ် တပီၢ်န့ၣ် ဒုးဆိကမိၣ်န့ၣ် တၢ်ခါန့ၣ်ဒုး အဝဲဒၣ်တၢ်ဆၢကတီၢ်တလၢလံမ့ၢ်နီၤ. Thank you, thank you. ပြောမှာပေါ့. လိုက်တက်တာ စကားပြောချင်လို့လေနော်. အဃိန့ၣ်မ့ၢ်လၢ fee ဟီဒုန့ၣ် တ team န့ၣ် ယဆိကမိၣ်န့ၣ် ယဲၢ်ပီၢ်နီၤ. အဃိသတးန့ၣ် တဲဒၣ်မ့မ့ၢ်လၢ မ့မ့ၢ်ဝဲန့ၣ်ဟီဒုန့ၣ် football နီၤ ယဆိကမိၣ်, ဝဲန့ၣ် football soccer နီၤ. အဝဲဒၣ် soccer န့ၣ် အဝဲဒၣ် ဖဲမုၢ်ကယကိးဖျါထီၣ်န့ၣ်နီၤ, မ့မ့ၢ်လၢ ထဲးဆံလိဟီဒုန့ၣ် အဝဲအ fee န့ၣ် ခံပီၢ် 50 တဲဝဲဒၣ်နီၤ, ခံပီၢ် 50. မ့မ့ၢ်လၢ first place န့ၣ် 2000 နီၤ. If there is 10 teams, အဝဲဒၣ် မ့မ့ၢ်လၢအဝဲသ့ၣ် ဒ်သိးပှၤထူ ပှၤထဲးဆံလိန့ၣ် အမ့ၢ်အိၣ်ဝဲဒၣ် အဖှဲး 10 ခီဒုန့ၣ် second place န့ၣ် 1000 နီၤ, တမၢ. အဃိသတးန့ၣ်နီၤ တဲဝဲဒၣ် မ့ၢ်ဘၣ်သုမ့ၢ်ဘၣ်သးလဲၤခီဒုန့ၣ်နီၤ အဝဲဒၣ် ယက post လီၤန့ၢ်သုလၢ ယက post လီၤလၢ update address နီၤ. လၢအဝဲဒၣ် အဝဲသ့ၣ်တၢ်ခးဟီန့ၣ် address ခါန့ၣ် အဝဲတဘၣ် အဝဲတမ့ၢ်ဘၣ် အဝဲသ့ၣ်ဆီတလဲက့ၤ address လၢ အဝဲဒၣ် 13 အဝဲဒၣ် 1310 Merritt Street နီၤ. အဃိသတးန့ၣ် တဲဒၣ် address will be get close to the site တဲဒၣ် field are off channel park ဝဲဒ်သိးဒီးလၢ အဝဲသ့ၣ်တၢ်လီၢ်တၢ်ကျဲန့ၣ် အဝဲကအိၣ်လၢတၢ်ဃၢၤတၢ်နၢၣ်ထံးတစဲးမ့ၢ်နီၤ. ဒ်သိးနမ့ၢ်လဲၤလၢ BGF တနီၤနီၤန့ၣ် ကလဲၤ GBF တနီၤနီၤဟီဒုန့ၣ် ဘၣ်သ့ၣ်အဝဲတတဲနၤလၢၤဘၣ်, မ့ၢ်တဲနၤလၢ you arrive ဘၣ်ဆၣ်သနာ်က့န့ၣ် တသ့ၣ်ညါအဝဲန့ၣ် အဝဲတဲနၤလၢ တၢ်သးယက screenshot န့ၢ်မ့ၢ်ဘျီဒုန့ၣ် ယက post လီၤလၢယ Facebook ပှၤကညီလၢမ့ၢ် interesting နီၤ. အဝဲန့ၣ်ဟီန့ၣ် ဝဲအိၣ်ဒၣ်လၢအဝဲဒၣ် တၢ်ဖျၢၣ်ထူဘီလၢအဝဲဒၣ်ပှၤထဲးဆံလိခံခါ မ့မ့ၢ်ဖျၢၣ်ထူဘီန့ၣ် အဝဲ first place န့ၣ် 5000 နီၤ, second place န့ၣ် 2000. မ့မ့ၢ်လၢအဝဲဒၣ်ဆံလိဟီဒုန့ၣ် first place န့ၣ် 2000. If they have more than one team, 10 teams, that's gonna be $1000, okay? ဝဲန့ၣ်ခီဒုန့ၣ်လၢ Minnesota Marshall နီၤ, Minnesota အဝ့ၢ် Marshall. ယမ့ၢ် live န့ၣ် ယမုၢ်ဂၤတဂၤတဲဒၣ်ဆှၢန့ၢ်အီၤ အဃိသတးန့ၣ် ယကဘၣ်ဆှၢန့ၢ်အီၤမး. What day is today? What day is today တမ့ၢ် what day is today လဲၣ် နတၢ်န့ၣ်. Do you want to debate with Chetto? ယတဘၣ်သး ယကဘၣ်တဲတစဲးမ့ၢ်နီၤ, ယကဘၣ်တဲတစဲး ဘၣ်မနုၤအဃိသးလၢယကဘၣ်တဲတစဲးလဲၣ်န့ၣ်, အဝဲဒၣ် ဘၣ်တဲလီၤမ့ၢ်နီၤ, ဘၣ်ပျဲဘၣ်ဒီးတၢ်ကစီၣ်အိၣ်အဃိန့ၣ် ပဘၣ်တဲလီၤ. အဃိသတးန့ၣ် ကယဲၢ်မ့ၢ် အဝဲဒၣ်တၢ်ပျုၢ်တၢ် today is for tomorrow. ကယဲၢ်မ့ၢ်တၢ်လၢတဘၣ်ဘၣ်ဒုး ပကဘၣ်တဲလီၤ. တဘျီတခီၣ်န့ၣ် ပတဘၣ်သး အဝဲဒၣ် ယ live ခဲခဲအံၤမုၢ်ဒါ အဃိသတးန့ၣ် တၢ်စံးတၢ်ကတိၤသ့ၣ်တဖၣ်န့ၣ် တဘျီတခီၣ်န့ၣ် ပတဘၣ်သးတဲဘၣ်. ဘၣ်ဆၣ်သနာ်က့ဒီး အဝဲခီဖျိလၢအဝဲအတၢ်အိၣ်မူအဃိသတးန့ၣ် ပထံၣ်ဘၣ်စ့ၢ်ကီးလၢ ဖိဆံးအီၤဒီးသံဝံၤလံ, ခီဖျိလၢအဝဲအတၢ်စံးတၢ်ကတိၤ, ခီဖျိလၢအဝဲအတၢ်အိၣ်မူအဃိသတးန့ၣ် ခဲခဲအံၤဒီးန့ၣ် သံကဒီးလၢသီတဂၤဒီး အဃိသတးန့ၣ်နီၤ အဝဲကတဲလၢ KTLA မၤသံဒ်ဒ်ဒုးနာ်က့န့ၣ် ပကရှင်းပြလၢအဂ့ၢ်အကျိၤ လၢမုၢ်အကန့ၣ် ပှၤဟ့ၣ်အတၢ်ကစီၣ်န့ၣ် လၢအမဲာ်ညါကဲတလၢာ်ဒံး, ပှၤဟ့ၣ်အတၢ်ကစီၣ်န့ၣ် လၢနီၢ်ဆၢတိၢ်မဲာ်ညါကဲတလၢာ်ဒံး, လၢယလဲၤမၤတၢ်မၤဂီၤခီ မုၢ်အထီၣ် 3 နၣ်ရံၣ်န့ၣ် ပှၤဆှၢန့ၢ်ယၤတၢ်ကစီၣ်လီၤ. ဘၣ်ဆၣ်သနာ်က့လၢပှၤဆှၢန့ၢ်အတၢ်ကစီၣ်အဖီခိၣ်န့ၣ် ပှၤတဲယၤလၢ သုးရ့ၣ် 10 သုးရ့ၣ်ခိၣ်ခံအသံ ပှၤတဲယၤ, ဘျီယတဲအီၤဘၣ်လီၤအဘၣ်သံ, အဘၣ်အသံန့ၣ်လၢမနုၤလဲၣ် ယတဲအီၤ, မ့ၢ်အဝဲသ့ၣ်သံန့ၣ်လၢ လဲၤခူၣ်ထူထူလီၤတဲာ်ဘၣ်အသံဟီဧါ, မ့တမ့ၢ်ဘၣ်ဟီဒီးခူၣ်ထူဒီးအဝဲဒၣ် ခူၣ်ထူဒီးအဝဲပကတဲလဲၣ် နီၣ်ကါတသ့ဘၣ် စုကါခီၣ်ကါလီၤတဲာ်ဒီးပှ့ၤဖျိးထီၣ်ဟီဧါ ပဆိကမိၣ်နၤန့ၣ် ဘၣ်ဆၣ်သနာ်က့ဒီးအဝဲတဲယၤလၢ နီၢ်ဖိတဲဒၣ်တမ့ၢ်ကဲန့ၣ်ဘၣ်နီၤ တဲဒၣ် အဝဲဒၣ် အဝဲတဲဒၣ်တမ့ၢ်ကဲကဲန့ၣ်ဘၣ် တဲဝဲဒၣ် အဝဲသံန့ၣ် တဲဝဲဒၣ်ခီဖျိလၢအဝဲသ့ၣ်န့ၣ် အအိၣ်ဒီး အဝဲသ့ၣ်န့ၣ် အဝဲလဲၤထီၣ်ဒၣ်ကၠီၤမဲဒီးဖိးမ့ၢ်နီၤ လဲၤထီၣ်ဒၣ်ကၠီၤမဲဒီးဖိး ဖဲဖဲန့ၣ်အဖီခိၣ်န့ၣ် အဝဲတချုးလၢယစဲးတဲဘၣ်ခီန့ၣ် ယကဒိကနၣ်သုတၢ်ကလုၢ်လၢ ယကဒိကနၣ်သုနီၢ်ဆၢတိၢ်တဲဝဲဒၣ်လၢ သံလၢ KTLA, KTLA န့ၣ် မၤသကိးတၢ်လၢ ပယီၤသုးမီၤစိရိၤအဃိသတးန့ၣ် ဒီးခီဖျိလၢ KTLA န့ၣ် ရှဲထီၣ်ဒၣ်တၢ်ကစီၣ်လၢ နီၢ်ဃဲသဲမုၣ်နီၢ်ဟိးထဲအိၣ်, ဘၣ်ဒူလၢ်လူၤမိၢ်အိၣ်, အဝဲဒၣ်စီၤခရဲစိ အဘျီၣ်နၤ ကလဲၤစီၤခရဲစိ အဝဲ ဘျီၣ်နၤ သးဒိနၤ အိၣ် တဲဝဲဒၣ် အဃိသတးန့ၣ် ကၠီၤလါထီၣ်သံ တဲဝဲဒၣ် လၢဘၣ်ဃးဒီးတၢ်သံတခါန့ၣ် ပကလဲၤကဒါတဆီတဆီ, မ့ၢ်ဝံၤန့ၣ် ပကဒိကနၣ်လိာ်သးတၢ်ကလုၢ်လၢအမ့ၢ်အတီသ့ၣ်တဖၣ် လၢဟဲလီၤဝဲဒၣ်လၢဟဲခီဖျိလၢသုးရ့ၣ် 10 ပှၤသုးဖိတနီၤတၢ်တဲဖျါ, ဒီးဟဲခီဖျိဝဲဒၣ်လၢပှၤသုးအဝဲဒၣ် သုးရ့ၣ် 10 သ့ၣ်တဖၣ် အဝဲဒၣ်အတၢ်ပာ်ဖျါအဖီခိၣ်န့ၣ် မ့ၢ်ဒ်သိးဒီးဝဲဒၣ် အဝဲနီၢ်ဟံးပှၤဝၤ နီၢ်ဆၢတိၢ် အတဲဝဲဒၣ်အဖီခိၣ်ဧါ, မ့တမ့ၢ်ဘၣ်ဒီး မ့ၢ်နီၢ်ဟံးပှၤဝၤနီၢ်ဆၢတိၢ်န့ၣ် အဝဲဒၣ်အဝၤသံအဃိသတးန့ၣ် အဝဲဒၣ်အသးဘၣ်ဒိဟီ ပတသ့ၣ်ညါဘၣ်. ဒ်သိးဒီးပတၢ်ဃုသ့ၣ်ညါနီၢ်ဆၢတိၢ်အတၢ်အိၣ်မူအသကဲးပဝးအစီၤစဲးအဖီခိၣ် လၢအမ့ၢ်ဝဲဒၣ်ဟံးပှၤဖိဟံးပှၤဝၤအဂၤလၢ ခံဂၤသၢဂၤဝၤခံဂၤသၢဂၤန့ၣ် လၢပှၤဖိပှၤဝၤခဲလၢာ်ခဲဆ့လီၤအဃိသတးန့ၣ်ဒီး တၢ်လၢပှၤဟံးပှၤဖိပှၤဝၤမ့ၢ်န့ၣ် ပှၤတဲတၢ်မ့ၢ်တၢ်တီတသ့ဘၣ်. လၢမနုၤအဃိလဲၣ် တၢ်ပှၤတဲလၢဟံးပှၤဝၤမးန့ၣ်တဟံးဘၣ်, လၢခံဒီးဟံးလီၤလံနာ်က့တဟံးဒံးဘၣ်. အဃိသတးန့ၣ်ဒီး ပထံၣ်ဘၣ်စ့ၢ်ကီးလၢပှၤကညီလၢနီၢ်ဟံးပှၤဝၤန့ၣ် အဝဲကဘၣ်တဲလံၣ်တဲလီအဂ့ၢ်အကျိၤ ဒီးအတၢ်ကစီၣ်သ့ၣ်တဖၣ်လီၤ. အဃိန့ၣ်ဒီး စကဲမူခဲတဲဖျါထီၣ်က့ၤဝဲဒၣ် တၢ်မ့ၢ်တၢ်တီလၢအမ့ၢ်ဝဲဒၣ်စကဲမူဒိးန့ၢ်ဘၣ်လၢသုးရ့ၣ် 10 သုးရ့ၣ် 10 အဝဲဒၣ် သုးရ့ၣ် 10 အဝဲ သုးခိၣ်ဖိတဂၤ ဒီးအဝဲဒၣ်သုးရ့ၣ် 10 အဝဲဒၣ် ကူၣ်သ့စဲးလးဝဲၤကျိၤခိၣ်တဂၤ အကလုၢ်နီၤ ပကဒိကနၣ်လိာ်သး လၢတၢ်မ့ၢ်တၢ်တီ. အဃိန့ၣ်ဒီး လၢညါခါန့ၣ် ပနၢ်ဟူဘၣ်စ့ၢ်ကီးလၢ အဝဲဒၣ်နီၢ်ဆၢတိၢ်နီၤ နီၢ်ဟံးပှၤဝၤန့ၣ် အဝဲက့ၤလီၤလၢကီၢ်ရ့ၣ်ဘျံးတဝဲၢ်န့ၣ် အမံၤထီၣ်လၢ ဖါလါထီၣ်စ့ၢ်ကီးလီၤ. အမံၤထီၣ်လၢဖါလါထီၣ်ဝံၤန့ၣ် မ့ၢ်ယဆိကမိၣ်န့ၣ် ဖါလါထီၣ်န့ၣ် ခီဖျိလၢအိၣ်ဒီးအမါအဃိသတးန့ၣ်ဒီး ပျဲလီၤဝဲဒၣ်ကၠီၤဖိလ့ဖျဲက့ၤ ပျဲလီၤက့ၤဝဲဒၣ် ကၠီၤဖှ့လဲဖျဲက့ၤ ဒီးကၠီၤဖှ့လဲဖျဲက့ၤဒၣ်ဒီး ကၠီၤဖှ့လဲန့ၢ်ဘၣ်ဝဲဒၣ်စ့ၢ်ကီးလီၤနီၤ. ဘၣ်ဆၣ်သနာ်က့တၢ်လၢနီၢ်ဆၢတိၢ်န့ၣ် ဘၣ်မနုၤအဃိသတးလၢအပၢ်သံဒၣ်လဲာ်အတဟီၣ်ဘၣ်, ဘၣ်ဟီၣ်မးလၢကၠီၤလါထီၣ်လီၤလီၤဆီဆီန့ၣ် လၢတၢ်ဂ့ၢ်မနုၤလဲၣ်ခီဒ်န့ၣ် ပကပဲာ်ထံနီၤဖးကဒါက့ၤလၢ တၢ်လၢ နီၢ်ဟံးပှၤဝၤနီၢ်ဆၢတိၢ်န့ၣ်နီၤ အဖိတဂၤန့ၣ်န့ၣ် ဟံးပလဲၤန့ၢ်ဝဲဒၣ်အမံၤလၢကၠီၤဖှ့လဲလီၤ. အနီၢ်ကီၢ်န့ၣ် ကၠီၤလါထီၣ်အဖိလီၤ. ကၠီၤလါထီၣ်အဖိလီၤ. တၢ်လၢကၠီၤဖိလဲၣ်လၢကၠီၤလါထီၣ်န့ၣ် အမဲာ်သၣ်တဘ့ၣ်ဃီလီၤ. လၢတၢ်ဂ့ၢ်မနုၤအဃိသတးလဲၣ်, ကၠီၤလါထီၣ်အဖိလၢကၠီၤဖိလဲၣ်အဖိန့ၣ် နမ့ၢ်က့ၤထိၣ်ကဒါအမဲာ်သၣ်လၢအဖိတမ့ၢ်လၢလဲၤနီၢ်ဆၢၣ်တိၢ်ဘၣ်နာ်က့န့ၣ် အမဲာ်သၣ်လီၤဂာ်လိာ်သးလီၤ. ဖိသၣ်တဒူၣ်န့ၣ် အဘၣ်လဲၣ်, ခီဖျိလၢအပၢ်န့ၣ် ကဲဝဲဒၣ်ဒ်သိးဒီးအမဲာ်သၣ်န့ၣ် ဟဲဒ်သိးပှၤထွ့ပှၤတဃံးအဃိသတးန့ၣ် အဃိန့ၣ်ဒီး ပှၤကညီတဂၤဂၤဒီး ပပၢ်သံမးပတဟီၣ်ဘၣ်. ပိာ်ခွါပာ်တ့ၢ်ပှၤမး ပဘၣ်ဟီၣ်လၢ social media အပူၤ တကးဒံးဘၣ်န့ၣ် လါထီၣ်တဂၤဒီး တဘၣ်ဆဲးလီၤသးလီၤ, ဘၣ်ဟီၣ်မးလီၤကၢ်လီၤကုၤ. ပတတဲဘၣ်, အမ့ၢ်အပၢ်သံအသးဘၣ်ဒိဝဲဟီၣ်လီၤကၢ်လီၤကုၤ, မ့ၢ်အပၢ်သံခါန့ၣ် လဲၤခူၣ်လီၤအပၢ်စ့ၢ်ကီးခီ, မ့ၢ်အအိၣ်အပၢ်ခီၣ်ထံးက့ၤဧါ. လၢပှၤပိာ်ခွါဃိဒီးဒ်န့ၣ် ဘၣ်ဟီၣ်လၢပှၤဝၤဃိ, ပှၤဝၤဃိန့ၣ် ဘၣ်ဟီၣ်မး လီၤကၢ်လီၤကုၤတကးဒံးဘၣ်န့ၣ် လၢကၠီၤလါထီၣ်တဂၤသံဒီးဒ်န့ၣ် ဟီၣ်ဒီးထံၣ်န့ၣ် တဲတဲသီမးတၢ်တဘၢၣ်ဘၢၣ်န့ၣ် ပသ့ၣ်ညါလီၤ. တဘျီတခီၣ်န့ၣ် ဖိသၣ်အပၢ်နာ်က့အအိၣ်ဖျဲၣ်န့ၣ် အဝဲဒၣ် မ့ၢ်တဖျါထီၣ်ဘၣ်ခီဒုလီၤ လီၤမဲာ်ဆှးန့ၣ်ဧါ. အဃိန့ၣ် ကဲသိးဒီးကၠီၤဖုလဲခီဒုန့ၣ် ဟံးမးလၢသီသ့ၣ်ဂ့ၤ အမါတူၢ်လိာ်အီၤ, ဟးမၤဃဲသဲမုၣ်အီၤဒီးအမါတူၢ်လိာ်အီၤ, ဟးဃ့ပှ့ၤ ဟးဃ့ပှ့ၤ အဝဲဒၣ်ဟးဃ့ပှ့ၤဃဲသဲမုၣ်အီၤဒီး အဝဲဒၣ်အမါတူၢ်လိာ်အီၤအဃိသတးန့ၣ် အကၠီန့ၣ်မၢကၠီၤဖုလဲမၤကၣ်က့ၤလၢအလီၢ်လီၤ. တၢ်လၢနီၢ်ဆၢၣ်တိၢ် နီၢ်ဟံးပှၤဝၤ နီၢ်ဖီထိၣ်ကံၣ်အဖိမုၣ်န့ၣ် အဖိခွါလၢအဝဲသ့ၣ်တဲလၢကၠီၤဖုလဲအဖိန့ၣ် ကဲဒၣ်ကၠီၤလါထီၣ်အဖိလီၤနီၤ. အဃိန့ၣ် အမါန့ၣ် ဘၣ်ဟီၣ် အမါဖိသၣ်ဘၣ်တဲ, ကၠီၤဖုလဲအီၤဒီးအမါဖိသၣ်, ကၠီၤလါထီၣ်ဒီးအမါဖိသၣ်, ပတဲတဘၣ်လၢၤဘၣ် အမါဖိသၣ်နီၤ, ဘၣ်ဟီၣ်ဝဲဒၣ်လီၤကၢ်လီၤကုၤမး. အဃိန့ၣ် ပကကနၣ်ဆိလၢအတၢ်စံးတၢ်ကတိၤလၢဘၣ်ဃးဒီးကၠီၤလါထီၣ်အသံအဂ့ၢ်တစဲးဖိဒီး ပကပာ်ဖျါထီၣ်က့ၤဝဲဒၣ်တၢ်မ့ၢ်တၢ်တီလၢအလီၢ်ခံ အဝဲဒၣ်ပဆိကမိၣ်သး ပှၤကညီ ပှၤကညီယဲအံၤမး, အဝဲဒၣ် အကဘၣ်သ့ၣ်ညါလီၤသးတခါလၢ အဖှံတၢ်ဒ်န့ၣ်လီၤ ဒိးန့ၢ်ဘၣ်ဝဲဒၣ်ဒ်န့ၣ်လီၤ. အခီၣ်ထံးဝဲဒၣ်ပနၢ်ဟူကၠီၤလါထီၣ်ပှၤဆၢန့ၢ်ဝဲအတၢ်ဂီၤလၢမုၢ်ဝါထီၣ် 3 နၣ်ရံၣ်ဖဲလၢ အဝဲဒၣ် မုၢ်ဝါထီၣ် 3 နၣ်ရံၣ်လၢအဝဲဒၣ်န့ၣ် ပကွၢ်လီၤန့ၣ် ပသးတမုာ်ဘၣ်. ဘၣ်မနုၤအဃိသးလဲၣ်, အသံဝဲဒၣ်န့ၣ် ကၠီၤလါထီၣ်တဂၤလၢအပျဲၢ်ခံဂၤ, အပျဲၢ်ခံဂၤန့ၣ်ဒုး အဝဲဒၣ်အစုတိၤ အစုတိၤအမဲာ်ဘျီၣ်လၢပျီလီၤ အဝဲခံဂၤန့ၣ်. ဘၣ်မနုၤ ပကတဲဖျါလၢတၢ်ဂ့ၢ်တၢ်ကျိၤ ပကွၢ်လီၤလၢပသးတမုာ်ဘၣ်. ပတဲယၤလၢ အသုးခိၣ်အသုးရ့ၣ်ခိၣ်ခံ လါထီၣ်န့ၣ်တအိၣ်လၢၤဘၣ်, လၢပကသူၣ်ခုသးခုအလီၢ်တအိၣ်ဘၣ်. ပသူၣ်တမုာ်ဘၣ်. ပစးတထံၣ်ဃီလီၤ အသံလၢတၢ်ဂ့ၢ်မနုၤလဲၣ်, ဘၣ်မနုၤအဃိသးလဲၣ်. မ့ၢ်ခးလီၤ အခီၣ်ထံးန့ၣ် ပဆိကမိၣ်သးနီၢ်ဆိလၢလဲၣ်, မ့ၢ်အဝဲဒၣ် ပဆိကမိၣ်သးနီၢ်ဆိလၢမ့ၢ် KTLA လဲၤခးဘၣ်ခီဧါ, မ့ၢ်အဝဲသ့ၣ်ခးလိာ်သးလၢ KTLA လီၤ. မ့ၢ်ပှၤကညီကဒဲကဒဲခးလိာ်သးဟီဒုဒီး သံဒုပတစဲးဘၣ် ပတဘၣ်သးဘၣ်. လၢလီၢ်ခံကတၢၢ်လီၤဒီးပလဲၤ 1 နၣ်ရံၣ် 2 နၣ်ရံၣ် ပထံၣ်အီၤလၢနီၢ်ဆၢၣ်တိၢ်တဂၤဟီၣ်လီၤဒီးဘျီဒုန့ၣ် တဲဒၣ်သ့ၣ်တဖၣ်န့ၣ် မ့ၢ်တမ့ၢ်ခီဒုဒီး မ့ၢ်လါထီၣ်န့ၣ် အဝဲက့ၤလၢတၢ်အုၣ်က့ၤခီၣ်က့ၤလံမ့ၢ်နီၤ. အဃိသတးန့ၣ် ပကကွၢ်စၢ်ဝဲအတဲဒၣ်တစဲးဖိဒီး လၢပထံၣ်လီၤအတၢ်တဲတထံၣ်ဃီန့ၣ် အိ ပှၤဝဲန့ၣ်အကြၢးသံလီၤမး. ပှၤနံၤဟါလၢအဂ့ၤနီၤ. တလိၣ်ဆၢဂ့ၤဆၢဝါတၢ်ဘၣ်နၤန့ၣ် အဝဲဒၣ် အကုသိုလ် ကရၢထီၣ်ဆှံအပှၤသ့ၣ်တဖၣ် ကရၢထီၣ်ဆှံလီၤလံဒ်ဧါ, အဃိနာ်က့ကရၢထီၣ်ဆှံလီၤ. တသ့ၣ်ညါဝဲတၢ်ဟူးတၢ်ဂဲၤ ပထံၣ်ဘၣ်လၢပှၤဆၢသ့ဆၢလီၤမး, ပထံၣ်ဘၣ်လၢပှၤတဲလၢအဝဲမၤသံမၤသကိးဒုၣ်ဒါပယီၤသုးမီၤစိရိၤ, ပထံၣ်လၢပှၤတဲဝဲလၢအဝဲဒၣ်ဖီလီၤသကိးစုဒီးဒုၣ်ဒါပယီၤသုး, ဘၣ်ဆၣ်သနာ်က့န့ၣ် ယအဲၣ်ဒိးတဲဘၣ်ပျးက့ၤကမျၢၢ်ထံဖိကီၢ်ဖိ ဘၣ်ဃးဝဲဒၣ်လၢ သုးခိၣ်လါထီၣ်အတၢ်ဟူးတၢ်ဂဲၤ အတၢ်ဖံးတၢ်မၤခဲလၢာ်ခဲဆ့နီၤ, ယဆိကမိၣ်ဒ် အနီၢ်ကစၢ်တအိၣ်လၢၤဘၣ်ဒုးကြၢးမးလၢပတဲဖျါလီၤသ့နီၤ, လၢအဝဲသ့ၣ်တၢ်ဟူးတၢ်ဂဲၤန့ၣ်နီၤ, လၢထံကီၢ်ဒီးပှၤကလုာ်အဂီၢ်န့ၣ်နီၤ, ပှၤလၢအအိၣ်လၢတၢ်မဲာ်ညါ ဒီးပှၤလၢအဃုဝဲဒၣ်ဘၣ်ဃးဝဲဒၣ်လၢ တၢ်စုကဝဲၤမ့ၢ်ဂ့ၤဒီး တၢ်ဆၢတၢ်ဆၢလီၤန့ၣ် ပှၤသုးဖိတၢ်စုကဝဲၤမ့ၢ်ဂ့ၤန့ၣ်နီၤ, အဝဲဒၣ်ဂဲၤဝဲသပှၢ်ပှၢ် မၤဝဲသပှၢ်ပှၢ်လီၤ. သနာ်က့န့ၣ်လၢတဖျါမဲာ်အဖီခိၣ် ဒီးတနံၤညါဝဲအံၤ သ့ၣ်ညါဘၣ်တၢ်လၢဒုၣ်ဒါတၢ်ဟူးတၢ်ဂဲၤသ့ၣ်တဖၣ်န့ၣ် အဝဲပကတဲယဲလဲၣ် ဒုၣ်ဒါတၢ်ဟူးတၢ်ဂဲၤသ့ၣ်တဖၣ် ပကဘၣ် ပကဲပှၤသုးဖိတဂၤ ပကဲဒီးဖိနၢ်တဂၤန့ၣ် လၢမူဒါပူၤန့ၣ် ပကသံအခါဖဲလဲၣ် ပကဘၣ်ဒိအခါဖဲလဲၣ် ပတသ့ၣ်ညါဘၣ်နီၤ. ထီဘိန့ၣ် ယဲယမ့ၢ်တဲတၢ်ဒီးအီၤန့ၣ် အကတၢၢ်တဘျီန့ၣ် ယတဲဒီးအီၤဒ်ကၠီ ယတဲန့ၣ် သုအိၣ်လၢမူဒါပူၤဒီးပှၤစံးကတိၤသုလံဒီးပလိၣ်သုသး ပလိၣ်သုသးဒီး ဒီသဒၢသုသးကၠီဒီနီၤ. ဘၣ်ဆၣ်သနာ်က့န့ၣ်ဒီး တနံၤညါဝံၤဒီး အဝဲဒၣ်မ့ၢ်တ့ၢ်ပှၤတဂၤလၢအပာ်တ့ၢ်နီၤ အဟံၣ်ဖိဃီဖိဒီးပာ်တ့ၢ်က့ၤအပှၤကလုာ်တၢ်ဖံးတၢ်မၤဒီး မၤလုၢ်ပှ့ၤဝဲဝံၤလံအဃိတၢ်န့ၣ်နီၤ အဝဲယအဲၣ်ဒိး အပာ်တ့ၢ်ဝဲညီအကျါနာ်က့ ပာ်လၢနၤယ့ တဲဝဲခဲလၢာ်မး ဟါ, ယဲယတၢ်အိၣ်မူအပူၤမး နကွၢ်ယၤလၢဃဲသဲမုၣ်နီၢ်ဟူထဲနီၢ်မတၤဒုနီၢ်မတၤဒု, ပှၤပုၢ်ဝဲၢ်ဝဲၢ်ခံဂၤယထံဘျီဃီနီတဘျီဘျီဘၣ်. တၢ်မ့ၢ်သးပှၤပိာ်မုၣ်တဂၤလၢပှၤကၠီမၤဝံၤပှၤဟ့ၣ်လီၤပှၤပုၢ်ပှၤပုၢ်ဟံၣ်ဃဲးဃဲး, နၢ်မဲာ်ခၣ်လၢအဖိအဖိဒိၣ်အဂီၢ်န့ၣ် ဖးနးညါမးနီၤ. ပကစဲးကနၣ် ယအဲၣ်ဒိးပာ်ဖျါန့ၢ်သုလၢ အဝဲအံၤန့ၣ် အဝဲလၢတချုးလဲၤပူၤကွံာ်တဘၣ်နီၤ, အဝဲဒိးတဲတၢ်ဝဲ ယကပျးထဲဒၣ်အဝဲအနီၢ်တဂၤလီၤမး မ့မ့ၢ်ပှၤဂၤဒ် အဝဲန့ၣ် ဘၣ်ဃးဝဲဒၣ်လၢအဝဲသ့ၣ်အိၣ်လၢတၢ်မဲာ်ညါအဆၢကတီၢ်လၢ အိၣ်ဒီးလၢ video file နီၤ, ကဲသိးဒီးလၢပှၤအိၣ်လၢတၢ်မဲာ်ညါအဆၢကတီၢ် လၢတၢ်အါမံၤအါမံၤအိၣ်လီၤ အဝဲ ဘျ့ဒဝဲဟီၣ်ကဝီၤန့ၣ် ခိၣ်နၢ်ကိးဂၤဒဲးလၢသုဆ့မုၢ်လၢ်လၢအကသံန့ၣ် မ့ၢ်သံဝံၤကိးဂၤဒဲးန့ၣ် သုဆိကမိၣ်လၢတၢ်ဒုးမဲာ်သးလၢပှၤကထီဒါဝဲဒၣ်ပယီၤသုးမီၤစိရိၤဒ်သိးဒီးအဝဲသ့ၣ်ဒီး အဝဲသ့ၣ်ကဂဲၤဆၢထၢၣ်မၤတၢ်တဲာ်တဲာ်ဖျါဖျါဒ်သိးအဝဲသ့ၣ်န့ၣ် နသုဆိကမိၣ်လၢသုဃုအီၤကဘၣ်ဒံးဧါ, ဒီးသုတဘၣ် အဝဲဒၣ် သုးက့လွံၢ်ဟီၣ်ကဝီၤအပူၤ ခိၣ်နၢ်လၢပဆၢသံအီၤလၢပမၢသံသ့ၣ်တဖၣ်န့ၣ်မး, အမ့ၢ်သံခဲလၢာ်ခဲဆ့န့ၣ်မးန့ၣ်ယါ, ယကတဲနၤ, မီၤဆံၣ်သူးမးန့ၣ် လီၤပှီၢ်ဒံး မၤလၢာ်ဂီၤမဲာ်ထံလၢ ပှၤထံၣ်အဃိ, ပၢ်သံဒီတက့ၢ်တလဲၤခူၣ်လီၤပၢ်မဲာ်ထံတတူၢ်တလီၤဘၣ်. ကဲန့ၢ်ပှၤမါဖိသၣ်အီၤဒုး ပှၢ်ဟီၣ်သ့တဘီဒီး, တၢ်သးနၤအံၤ နဟီၣ်သ့ဒုးဖးသ့ညါ, ဘၣ်ဆၣ်သနာ်က့ ပကလဲၤတီၣ်တၢ်နၤလၢမ့ၢ်သမံအီၤဒီး မ့ၢ်ပှၤကတူၢ်လိာ်နၤကအိၣ်က့ၤဧါ. တသ့ၣ်ညါလၢၤဘၣ်, ပကစဲးကနၣ် ဆိကမိၣ်လၢသုဃုအီၤကဘၣ်ဘၣ်, အိၣ်ဒၣ်နသုကၠီၤနၢၤဒါသ့ၣ်တဖၣ်ဒီး သုကၠီၤနၢၤဒါသ့ၣ်တဖၣ်န့ၣ် ကဆါလၢသုကသံၣ်ကသီဒီး ကအိၣ်ဒၣ်ကဟးဒိသံနၢ်ကၠိဒီး အိၣ်ဒၣ်က social media လၢပယီၤထီလၢယံၤဒီးကမၤသံတၢ်လီၤ. အဃိန့ၣ်မ့ၢ်ယတဲနၤ, ဟီၣ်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 ကတၢၢ်ကၠီၤနၢၤဒါကီၤလၤဖိ, ဟီၣ်ဟီၣ်ဟီၣ်ကတၢၢ်ကၠီၤနၢၤဒါကီၤလၤဖိ, နီၢ်ဆၢတိၢ် ပှၤမဲာ်ထံယဲသိးနမဲာ်ထံန့ၣ် တမ့ၢ်မဲာ်ထံလၢအလီၤသးကညီၤဘၣ်. နဟါ, အအံၤကၠီၤလါထီၣ်ကဘၣ်က့ၤလၢလၢမုာ်မုာ်ခုၣ်ခုၣ်န့ၣ် ခီဖျိလၢနမၤကိၢ်မၤဂီၤက့ၤအဃိသတးန့ၣ် ခဲခဲအံၤန့ၣ် ကၠီၤလါထီၣ်ကဘၣ်က့ၤလၢတၢ်ကိၢ်တၢ်ဂီၤလၢမ့ၣ်အူကျါန့ၣ် ခိးကွၢ်ပၠး အဃိန့ၣ် လၢသုတၢ်သးကျၢၤအဖီခိၣ်န့ၣ် ခိၣ်နၢ်လၢကဂဲၤဆၢထၢၣ်ဒီး ကမၤဒီးတဲာ်တဲာ်ပျၢ်ပျၢ်ဒ်သိးခိၣ်နၢ်လၢသုကတိၤတရီတပါန့ၣ် တအိၣ်နီတဂၤဘၣ်. ခိၣ်နၢ်လၢသုတဲလၢအမၤသကိးဒီးဒုၣ်ဒါပယီၤသုး, သုတဲလၢလဲၤထံၣ်လိာ်သးဒီးပယီၤသုး, သုတဲလၢလဲၤဖူးလဲၤပယီၤသုးန့ၣ် ကွၢ်လီၤကဒါက့ၤသုကၠီၤနၢၤဒါတဂၤန့ၣ်, ကွၢ်လီၤကဒါက့ၤကီၤလၤဖိသ့ၣ်တဖၣ်န့ၣ်, ကွၢ်ကဒါက့ၤအဝဲသ့ၣ်အတၢ်အိၣ်မူန့ၣ် ခိၣ်နၢ်လၢ ကွၢ်လီၤကဒါက့ၤသုဖဲကၠီၤနၢၤဒါသ့ၣ်တဖၣ်န့ၣ်, ကွၢ်လီၤကဒါက့ၤဖဲသုသုကီၤလၤဖိသ့ၣ်တဖၣ်န့ၣ် တၢ်တဲယဲန့ၣ် တမ့ၢ်တၢ်တဲလၢတၢ်သူၣ်ဟီၣ်သးဟီၣ်, တၢ်သူၣ်တမုာ်သးတမုာ်ဘၣ် တၢ်တဲတမ့ၢ်ဧါ. တၢ်လၢကၠီၤနၢၤဒါလၢကီၤလၤဖိန့ၣ် ခီဖျိလၢအမၤတၢ်ဂ့ၤအဃိန့ၣ် အထံၣ်တၢ်ဂ့ၤ. တၢ်လၢကီၤကၠီၤနၢၤဒါနကိးလၢကၠီၤနၢၤဒါလၢကီၤလၤဖိ နတဲလၢအကၠီၤကဆါကသံၣ်န့ၣ် အမၤဆါကသံၣ် မၤသကိးလၢပယီၤန့ၣ် နတၢ်ကစီၣ်သ့ၣ်တဖၣ်န့ၣ် တၢ်ကစီၣ်ပျီပျၢ်လဲလဲလီၤ နီၢ်ဆၢတိၢ် လၢနၤန့ၣ် ပှၤသုးရ့ၣ် 10 သုးဖိလၢအတဲအါလၢနၤ ဆှၢန့ၢ်နၤတၢ်ကစီၣ်န့ၣ် အိၣ်ပှဲၤဂၤလဲၣ်. ဟါ ပကပျးဖးဖျါထီၣ်တၢ်မ့ၢ်တၢ်တီခဲက ပကကနၣ်ဆိနီၢ်ဟံးပှၤဝၤ, ပှၤပုၢ်ဟံး ပှၤကၠီဟံး တယွ့တၢ်ဘၣ်, ကၢၣ်သံကျူသံ ဆ့ၣ်နီၤအိၣ်လၢဟံၣ်ပူၤတဖံးဖံးတမုာ်မၤတမုာ်ဘၣ်, လုၢ်အီၣ်အဖိလၢမဲာ်ထံအဖီခိၣ်, လုၢ်အီၣ်အဖိလၢတၢ်ကၢၣ်တၢ်ကျူအဖီခိၣ်, လုၢ်အီၣ်အဖိလၢပှၤဟးတဲတရီတပါခိၣ်နၢ်သ့ၣ်တဖၣ်န့ၣ် စဲးဟီၣ် အဝဲသ့ၣ်မၤဝဲသ့ၣ်တဖၣ်န့ၣ် တမၤဝဲသ့ၣ်နီတမံၤဘၣ်. နဆိကမိၣ်ကွၢ်စၢ်ကွၢ် ယဂဲၤဆၢထၢၣ်တဲဖျါဒီးကၠီၤနၢၤဒါအဂ့ၢ် ထဲထဲဘၣ်မနုၤအဃိလၢကၠီၤနၢၤဒါန့ၣ် ဘၣ်သးက့ၣ်ယၤ ဘၣ်မနုၤအဃိလၢကၠီၤနၢၤဒါန့ၣ် ဘၣ်ကူၣ်မၤသံယၤန့ၣ် လၢသုဆိကမိၣ်ကွၢ်စၢ်ကွၢ် ယကတဲနၤနီၢ်ဆၢတိၢ်, ကၠီၤနၢၤဒါမ့ၢ်ကူၣ်မၤသံ, ကၠီၤနၢၤဒါတကူၣ်မၤသံနၤဘၣ်. ပှၤကညီလၢကဘၣ်သးမၤသံနၤလၢဃၣ်ဃၢၤန့ၣ်ကအိၣ်လီၤ. လၢလီၢ်ကၠီၤနၢၤဒါကကူၣ်မၤသံပှၤနါစိၤ ပှၤဟးဟံးပှၤဖိပှၤဝၤ ပှၤလုၢ်ပှၤပှ့ၤတ တပျၢ်တတၢ်ဘၣ်တဂၤန့ၣ် ပှၤကဘၣ်ဟးလူၤကူၣ်မၤသံညါ ကီကီခဲခဲပှၤကညီဒ်သိးဒီးနၤတဂၤန့ၣ် ပှၤတမၤလၢာ်ဂီၤဝဲတၢ်ဆၢကတီၢ်ဘၣ်. တၢ်ဆၢကတီၢ်လၢနဖီခိၣ်မးတအိၣ်ဘၣ်. ကိးနံၤဒဲးကိးနၤဒဲးလၢနတဲဝဲဒၣ်သုးခိၣ်ကျၢၢ်နဒါ ဆိကမိၣ်န့ၣ် အကစၢ်နၢ်ဟူန့ၣ် အကစၢ်တနၢ်ဟူဘၣ်. နၢ်ဟူထီၣ်တၢ်အဒံၣ်အဖိ လၢအဝဲအဒံၣ်အဖိလၢ ဆီၣ်ထွဲမၤစၢၤအီၤ ကမျၢၢ်လၢဆီၣ်ထွဲမၤစၢၤအီၤသ့ၣ်တဖၣ်န့ၣ်လီၤ. နၢ်ဟူဝဲဒၣ်န့ၣ်လီၤ. အသးတမုာ်ဘၣ် နၢ်ဟူဧါ. တမ့ၢ်ကၠီၤနဒါနၢ်ဟူနတဲအီၤသ့ၣ်တဖၣ်န့ၣ် ကၠီၤနဒါတနၢ်ဟူဘၣ်. ဒီးနၤနာ်က့လၢနကဘၣ်လဲၤန့ၢ်သးလၢပှၤ ပသုးခိၣ်ကျၢၢ်လၢကဘၣ်ဟဲတဲအါလၢနၤမတၤဒ်လဲၣ် နပာ်လီၤသးနကဲမုာ်ဂၤလီၤ. ပှၤဟးဟံးပှၤဝၤ မဲာ်သၣ်ကဲၤကဲၤလၢ social media အပူၤ ဟံးပှၤဝၤတဲလၢဟံးပှၤဝၤဘၣ် ဝံၤဘျီန့ၣ် ဟံးပှၤပုၢ်ဟံးပှၤကၠီ န့ၣ် သုးခိၣ်ကျၢၢ်နဒါန့ၣ် လၢကဘၣ်ဟးကူၣ်သံနၤ, ယတဲနၤ, ယ force ဆဲးလီၤနၤ 20 ဝဲထဲပှ့ၤဘၣ်. နကဟဲဒိးလီၤနကိာ် ယကမၢပှၤလဲၤမၤသံနၤမးန့ၣ်, ယကငါလၢ dollar လၢအကလးမးန့ၣ် ပှၤတလီကီယက့ဘၣ်. ဘၣ်မနုၤဃိသးလဲၣ်, ပှၤတဘၣ်သးမၤဘၣ်အၢပှၤစုလၢပှၤဘၣ်အၢဒ်သိးဒီးနၤဘၣ်. သ့ၣ်ညါ, နလုၢ်နပှ့ၤန့ၣ် မ့ၢ်တထဲသိးဒီးဖးဆါတလိၣ်ဘၣ်. မုၢ်မဆါတနံၤညါအံၤ, ပိာ်မုၣ်တဂၤလၢမ့ၢ်ဟံးပှၤဝၤလံဘျီဒုန့ၣ်, ပှၤဝဲန့ၣ်ပှၤဖးနးလံ, ပှၤဝဲန့ၣ်ပှၤလုၢ်ပှၤပှ့ၤဖးညၣ်လံ. စဲးဟီၣ်, ဟီၣ်ခီ, နမုၢ်နံၤလၢနဟီၣ်န့ၣ် မုၢ်နံၤလၢယသးဖှံလီၤ. သ့ၣ်ညါ, ဝၤဒီးတဲလၢဝၤသုး ကၠီၤလါထီၣ်တမၤဝဲယၤနီတဘျီဘျီဘၣ်, နတဲလီၤနသးကဘူၣ်ဝဲလဲၣ်နီၤ. ညံအီၤ, ကဲသးအိၣ်တနံၤနဟဲဆၢန့ၢ်ယၤတၢ်ကလုၢ်န့ၣ် နတဲယၤလၢ နဆါလီၤအီၣ်နသးန့ၣ်, တဲလၢနဆါလီၤအီၣ်နသး အၢၣ်လီၤနသးတထံၣ်, ယကဘၣ်လဲၤအၢၣ်လီၤသးလၢနၤလၢတၢ်တမ့ၢ်တတီဘၣ်န့ၣ် နဆိကမိၣ်လီၤနသးမတၤဒုလီၤ. ယဃ့ဘူၣ်နၤလၢထံချၢကီၢ်ချၢမး မးတဘူၣ်ယၤ. စဲးဟီၣ်နီၣ်ဟံးပှၤဝၤ မနုၤအဃိလၢကၠီၤနဒါသ့ၣ်အပှၤသ့ၣ်တဖၣ်ဘၣ်ဆှၢလီၤန့ၢ်သုလၢ သုးခိၣ်လါထီၣ်သ့ၣ်န့ၣ် မၤသကိးဒီးပယီၤသု, သုးခိၣ်ဖိလ့ၣ်န့ၣ် မၤသကိးဒီးပယီၤသု, ဘၣ်မနုၤအဃိလၢခိၣ်နၢ်သ့ၣ်, ခိၣ်နၢ်သ့ၣ်တဖၣ်ဝံၤ ပှၤဆှၢလီၤန့ၢ်သုအဂ့ၢ်ယဲန့ၣ်လီၤ. နီၣ်ဂံၢ် 1 ခီဖျိလၢခိၣ်နၢ်သ့ၣ်တဖၣ်ဝံၤန့ၣ် ဂဲၤဆၢထၢၣ်ထီဒါဝဲဒုၣ်ဒါပယီၤသုးမီၤစိရိၤအဃိသတးန့ၣ်, ခီဖျိလၢဒုၣ်ဒါပယီၤသုးမီၤစိရိၤန့ၣ် သ့ၣ်ညါဝဲလၢအဝဲသ့ၣ်န့ၣ် ခိၣ်နၢ်သ့ၣ်တဖၣ်အဂဲၤဆၢထၢၣ်ထီဒါအဝဲသ့ၣ် မၤတဲာ်တဲာ်ပျဲပျဲအဃိသတးန့ၣ် ပှၤမၤဝဲဒၣ်တၢ်ဂီၤဆူဂီၤခီလၢသုကျါ ဒ်သိးသုကထံၣ်ကမၣ်သုကမၤကမၣ်, အဃိသတးန့ၣ် ဒ်သိးလၢတၢ်ဂ့ၢ်န့ၣ် ခိၣ်နၢ်န့ၣ် ကမၤတၢ်တမနုၤတမနုၤန့ၣ် သုတဲဖျါထီၣ် မ့ၢ်ဝံၤဘီဒ်ဒီး သုတဲဖျါထီၣ်ဘၣ်တၢ်ဘံၣ်တၢ်ဘၢ ယကတဲနၤနီၢ်ဆၢတိၢ်, ယတၢ်အိၣ်မူအပူၤန့ၣ်မး နကၠီၤလါထီၣ်လဲၤခးပယီၤမး ယတနၢ်ဟူနီတဘျီဘျီဘၣ် လၢယကဘၣ်တဲဖျါထီၣ်ကၠီၤလါထီၣ်အဂ့ၢ်အကျိၤလၢလဲၤအိၣ်ခိးခးပယီၤန့ၣ်, ကၠီၤလါထီၣ်န့ၣ် ဝဲပသ့ၣ်ညါဘၣ်အဂ့ၢ်လၢအိၣ်လၢယိၤကီၢ်ဒီးတဲဖိလၢပှၤကညီဒီး, သုမၤကဲလဲၣ်ဖုလံ, သုအီၣ်ကဲလဲၣ်ဖုလံ, သုဝဲဒၣ်ဒ်လဲၣ်ဖုလံ, အမ့ၢ်အဖုလံ, အိၣ်လၢယိၤကီၢ်ပူၤလီၤ. ဝဲပနၢ်ဟူလၢကၠီၤလါထီၣ်န့ၣ်အိၣ်လၢယိၤကီၢ်ပူၤလီၤ. လၢပကတဲလီၤကၠီၤလါထီၣ်အဂ့ၢ်လၢ ကၠီၤလါထီၣ်န့ၣ်လဲၤအိၣ်ခိးပယီၤဖဲန့ၣ်, ကၠီၤလါထီၣ်န့ၣ်ထိသုးကျိၤဖဲန့ၣ် ပတတဲဘၣ်နီတဘျီဘျီဘၣ်. ကၠီၤလါထီၣ်သံဒၣ်ဝဲအံၤန့ၣ် ယတဲနၤခဲက ပကစဲးကနၣ်ဆိနဟီၣ် ဒိၣ်ဒၣ်ပိာ်မုၣ်, နဟီၣ်သ့ယံာ်မး ဆၢသးလၢမဲာ်ထံတအိၣ်ဘၣ်. ပၢ်သံမးမဲာ်ထံသ့ဒီး, ပိာ်ခွါဃီဒုးမဲာ်ထံလီၤညါန့ၣ်, တလိၣ်ပှ့ၤလၢၤဘၣ်န့ၣ် တၢ်ဘၣ်ဘၢလၢတၢ်နီၤ, တၢ်န့ၣ်တၢ်ခူသူၣ်ကိးမံၤဒဲးန့ၣ် တဘံၣ်တၢ်က့ၤဘၣ်ဒုးဒၣ်သ့ၣ်ညါ, အဃိဒၣ်န့ၣ်ခဲအံၤန့ၣ်, လၢယတၢ်စံးကတိၤအဖီခိၣ်န့ၣ် အပူၤကွံာ် ကၠီၤနဒါမၢပှၤမၤသံဝဲဒၣ်နီၤ, သုးခိၣ်လါထီၣ်မ့ၢ်ဂ့ၤ, သုးခိၣ်ဖိလ့မ့ၢ်ဂ့ၤ, သုးခိၣ်ကၠီၤဘှါမ့ၢ်ဂ့ၤ, သုးခိၣ်ဖိဆံးမ့ၢ်ဂ့ၤ, ဖဲယအိၣ်ဖဲ KTLA အဆၢကတီၢ်န့ၣ်နီၤ, သုကဲဝဲဒၣ် KNDO အဆၢကတီၢ်န့ၣ် ယတသ့ၣ်ညါဘၣ်န့ၣ် ယဲစ့ၢ်ကီးန့ၣ် ယမ့ၢ်တ့ၢ်စ့ၢ်ကီးပှၤတဂၤလၢအဟ့ၣ်လီၤစ့ၢ်ကီးတၢ်ကလုၢ်လၢမ့ၢ်မၤသံဝဲအဝဲသ့ၣ်လီၤ. ကျိၣ်စ့န့ၣ် သုကငါလီၤဆံးအါလဲၣ် ပကဃုစၢၤပကမၤစၢၤန့ၣ် ယတဲဘၣ်စ့ၢ်ကီးလီၤ. ဘၣ်ဆၣ်သနာ်က့ ခိၣ်နၢ်လၢအဂဲၤဆၢထၢၣ်ဒီးထီဒါပယီၤသုးမီၤစိရိၤန့ၣ်နီၤ အလဲၤပူၤကွံာ်ဂၤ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 လၢပတၢ် နီၢ်ဆၢတိၢ်, တမ့ၢ်နသ့ၣ်ညါတၢ်မ့ၢ်တၢ်တီအဃိဘၣ်. နထံၣ်ဝဲထ့ဒိၣ်အဃိသတးန့ၣ် နပြောတလဲနခံလီၤ. တၢ်လၢတၢ်မ့ၢ်တၢ်တီန့ၣ် အိၣ်တုၤလၢမုၢ်မဆါတနံၤညါအံၤလီၤ. နဟါ နတဲလီၤနသးလၢနထံၣ်က့ၤတၢ်မ့ၢ်တၢ်တီအဃိသတးန့ၣ် နက့ၤပြောက့ၤနခံလၢသုးရ့ၣ် 10 တၢ်မ့ၢ်တၢ်တီလၢနသ့ၣ်ညါန့ၣ် နသ့ၣ်ညါဒိးခံလီၤ. ဒိးကလီလဲလဲ ပချီၣ်ဒီးပချီၣ်လၢပကစၢ်တၢ်မး, နလဲၤချီၣ်နလဲၤချီၣ်လၢပှၤတၢ်ဒီးနဘၣ်ဟီၣ်ဝဲယဲ. ပှၤကညီလၢမ့ၢ်သ့ၣ်ညါတၢ်မ့ၢ်တၢ်တီလၢပြောလဲအသးန့ၣ် တဘၣ်မ့ၢ်ပှၤကညီလၢဟးဟံးလၢသုးရ့ၣ် 10 မး, ဘၣ်သ့ၣ်ညါတၢ်မ့ၢ်တၢ်တီတမ့ၢ်ဘၣ်. နဟါ, နမ့ၢ်ပျုၢ်လၢပှၤထ့ၣ်ဃိဒီးပျုၢ်တုၤလၢသံ, ပျုၢ်တုၤလၢသံ, ဟီၣ်တုၤလၢသံ, နီၢ်ဟိးထဲနီၢ်ဃဲသဲမုၣ်န့ၣ်ယါ, လၢပှၤထံၣ်ဃိန့ၣ် sorry လီၤ. နညၣ်ဒံးမး, ခိၣ်နူာ်ဘီၣ်ဒံး. ကွံာ်ဝံၤဂၤဝံၤဂၤဝံၤဂၤလၢပတၢ်ဃိလီၤ, လၢသုဃိ, လၢသုတၢ်ဟ့ၣ်ဒီးတၢ်ကစီၣ်မ့ၢ်ဂ့ၤ, လၢသုတၢ်တဲဖျါထီၣ်ဝဲသ့ၣ်မ့ၢ်ဂ့ၤမ့ၢ်ဂ့ၤ, အဃိတၢ်န့ၣ် သုဆိကမိၣ်ကွၢ်စစါကွၢ်, ဆိကမိၣ်ကွၢ်, ဆိကမိၣ်လဲၤလိာ်ကဲတိၤ ဆိကမိၣ်လဲၤလိာ်. သုးဖိမၤတၢ်မၤဒ်သိးခိၣ်နၢ်သ့ၣ်တဖၣ်အံၤမၤန့ၣ် သုယွၤခီလီၤမးတချါဘၣ်, ကၠီၤန့ၣ်ဒၣ်ယွၤခီလီၤမးတချါဘၣ်, သုစံးကတိၤအၢအၢသီသီဘၣ်ဆၣ်သနာ်က့န့ၣ် ပှၤတလဲၤပူၤလဲၤပယီၤသုးဒ်သိးကၠီၤန့ၣ်ဒၣ်လဲၤပူၤလဲၤဘၣ်, ပှၤတဘၣ်ဒီးပယီၤသုးဒ်သိးကၠီၤန့ၣ်ဒၣ်ဘၣ်ဒီးပယီၤသုးဘၣ်, နၢ်ဟူဧါ. နၢ်ဟူဝဲလဲၣ်, သုတဲအသီၣ်ဆံး လၢဒၣ်နီၤ, သုကဂုာ်ကျဲးစၢးလၢကျဲအါမံၤအါဘိဒီး ခိၣ်နၢ်သ့ၣ်တဖၣ်ဝံၤ မ့ၢ်သံလၢာ်ဒီးသုကဆ့ၣ်နီၤပၢတၢ်န့ၣ် သုတဘၣ်ဆိကမိၣ်မနုၤလၢ်တဂ့ၤ, သုမ့မ့ၢ်ဒီးပှၤသးက့ၣ်လၢသုပှၤကလုာ်အဖီခိၣ်ထဲထဲအံၤ သုမ့မ့ၢ်ဒီးပှၤသ့ၣ်တဖၣ်လၢနနီၤ ထံအ့ထံသီအဝဲသ့ၣ်ဒီးတထံၣ်အဝဲသ့ၣ်တၢ်မၤဂ့ၤဘၣ်န့ၣ်နီၤ, အခီနီၤ ပှၤလၢအဲၣ်တၢ်မ့ၢ်တၢ်တီန့ၣ် ဝံသးစူၤ ပှၤကညီလၢအဲၣ်တၢ်မ့ၢ်တၢ်တီဘၣ်, ထွံၣ်မံၤ, ဝံသံမီၤကၠီလီၤကဒါက့ၤ dollar ဒ်သိးဒီးနီၤ, ထွံၣ်ကအံသးအံၤန့ၣ်, သုမီၤလီၤကဒါယဲန့ၣ်, ပှၤကအံၤန့ၣ်အိၣ်နၤလီၤဆဲတိၢ်, ပှၤကအံၤလၢလီၢ်မံခိၣ်ဒီးအိၣ်နၤလီၤ, တဖံးတမၤဘၣ်, တကျၢၤဖံးကျၢၤမၤဘၣ်, စးထီၣ်လၢဟဲထံချၢကီၢ်ချၢအနံၣ် 10 ဘျဲၣ်ဆ့ၣ်နီၤအီၣ်ပဒိၣ်စ့ ဒီးဟးဟံးကလီဝဲဖိ ဟးဟံးဝဲဖိပှၤဝၤ, မဲာ်တဆှးနါတဆှးဘၣ်, နဆိကမိၣ်နဲနဟံးဝဲဖိပှၤဝၤ ပှၤက့ၤဟံးကဒါ နဟီၣ်လၢ social media အဖီခိၣ်န့ၣ် နမ့ၢ်နကအံၣ်ရၤဒီး နကအံၣ်နါမးဒီးထွံၣ်ဖိဒံး, ထွံၣ်ဖိစံးအိၣ်ဖျဲၣ်လီၤသီသီခါန့ၣ် ကအံၣ်န့ၣ်န့ၣ်ဧါ, နီၢ်ဆဲတိၢ်န့ၣ်လီၤ, နဟးနီၢ်ဟံးပှၤဝၤနီၢ်ဆဲတိၢ်န့ၣ်လီၤ, ဘၣ်သးနၢ်ဟူတၢ်မ့ၢ်တၢ်တီမ့ၢ်ဧါ. အအံၤန့ၣ် ဖဲလၢပှၤဆှၢန့ၢ်ယၤသုးခိၣ်လါထီၣ်, ဖဲပှၤဆှၢန့ၢ်ယၤသုးခိၣ်လါထီၣ်အတၢ်ဂီၤနီၤ, အပျဲၢ်လၢသုးရ့ၣ် 10 တဂၤလီၤ. အပျဲၢ်လၢသုးရ့ၣ် 10 တဂၤလီၤ ဆှၢန့ၢ်ယၤသုးခိၣ်လါထီၣ်အတၢ်ဂီၤ အံၤအပျဲၢ် တၢ်တခါန့ၣ်အပျဲၢ်, အံၤတၢ်ခါဟီဒ်န့ၣ် အဝဲဒၣ်အပျဲၢ်လၢအဘၣ်လၢကျိလၢအဘူးဘူးခံဂၤန့ၣ် အံၤတၢ်ဂၤဒီးသုးခိၣ်လါထီၣ်နီၤ, အံၤတၢ်ခါသုးခိၣ်လါထီၣ် တစးဘ့ၣ်ဘၣ်ညါဆှၢန့ၢ်ယၤ လၢ video file တခါယဲ ယတဘၣ်သး play ဘၣ်မး video file ခါကွၢ်တဘူၣ်ဘၣ်. ဝံၤန့ၣ် အဝဲဆှၢန့ၢ်ယၤဝံၤန့ၣ် အဝဲတဲသကိးတၢ်လၢယၤ 18 မံးနံး, အတဲသကိးတၢ်လၢယၤ 18 မံးနံးနီၤ, အဝဲတဲသကိးတၢ်လၢယၤ 18 မံးနံး, ဝံၤန့ၣ် အဝဲတဲသကိးတၢ်လၢယၤခီဒ်န့ၣ် အဝဲတဲယၤလၢ သုးခိၣ်လါထီၣ်န့ၣ် ဘၣ်က့ၤဒီးတၢ်အကစၢ်မ့ၣ်ပိၢ်တဲဝဲဒၣ် အကစၢ်မ့ၣ်ပိၢ်ယဲသိးဒီးလၢအကစၢ် အဘၣ်က့ၤအကစၢ်တၢ်လီၤမး အခီပညီန့ၣ် ဘျီယတဲအီၤ အခီၣ်ထံးန့ၣ် အခီၣ်ထံးပတဲတၢ် 18 မံးနံး တဲအီၤ အဘၣ်ယဲလီၤ အဝဲသ့ၣ်တၢ်န့ၣ် အလဲၤသံအလဲၤဘၣ်ယဲလဲၣ်ခီ ဘၣ်လၢပယီၤခီ အပယီၤကဝီၤခးဟီဧါ အတၢ်န့ၣ်လဲၤသးဒ်လဲၣ်မးနီၤ. အဃိသတးန့ၣ် ဟုတ်တာပေါ့ အဝဲဒၣ် ဝဲတဂၤက့ၤလၢအမၤသးပှၢ် အိၣ်ဝဲတဂၤသံလီၤ နီၢ်ဆဲတိၢ်အိၣ်ကလီဒီးလံ မၤတဘၣ်လၢၤဘၣ်. လါထီၣ်န့ၣ် အထံၣ်ဒိၣ်တထံၣ်ဒိၣ်ဒ်တသ့ၣ်ညါဘၣ် မ့ၢ်လၢကၠီၤဖှ့လဲဒုးအထံၣ်ဒိၣ်ဒ်သ့ၣ်ညါမး တမ့ၢ်လၢယလဲၤမၤဘၣ်အဃိန့ၣ်ဘၣ်နီၤ. ပတဲဒၣ်ယသးပကစၢ်ထံၣ်တၢ်လီၤ. အဝဲ ဘၣ်မနုၤဃိသးလဲၣ် အဝဲလဲၤဆံးလၢသရၣ်မတဂၤလဲၣ်ခီဒ်န့ၣ် ယသ့ၣ်ညါအဃိသတးန့ၣ် မ့ၢ် လီၤနံၤညါဒီးလီၤလၢယလဲၤထံၣ်ကၠီၤဖှ့လဲၤထံၣ်အီၤဒီး အဃိသတးန့ၣ် အဝဲဒၣ် ပတဲဒၣ်လီၤနံၤဒိၣ်မး 18 မံးနံးဖဲယတဲလီၤန့ၣ် ယစးအီၤဘၣ်ဃးဒီးတၢ်ဂ့ၢ်တၢ်ကျိၤကဲထီၣ်အသးမးနီၤ. ယတဲအီၤဒ့ဖိမ့ၢ်ကန့ၣ်န့ၣ် နၤန့ၣ်နကဲမတၤလဲၣ် မတၤဒ်လဲၣ်ဘျီဝဲတဲ ယကဲဝဲပှၤသုးရ့ၣ် 10 လီၤ ယကဲဝဲသုးဖိလၢသုးရ့ၣ် 10 အကျါလီၤနီၤ. သနာ်က့သးဘၣ်ဒိယံၤမးဖဲန့ၣ် အဃိသတးန့ၣ် အဝဲတဲဒၣ် အဘၣ်သုးခိၣ်လါထီၣ်န့ၣ် တဲဒၣ် အဝဲအဘၣ်အကစၢ် အကစၢ်တၢ်လီၤဘၣ် အခီပညီန့ၣ် အဝဲသ့ၣ်ကစၢ်တၢ်လီၤ တဘၣ်လၢပယီၤတၢ်ဘၣ် အတဘၣ်လၢဝဲဒၣ်တၢ်ဘၣ် ဘျီဒုန့ၣ် တုၤလၢအဝဲဒၣ် အဝဲတဲလၢယၤဝံၤ ကအိၣ်ဝဲဒၣ်ကဲသိး 5 မံးနံး 6 မံးနံးန့ၣ် ဟဲဆှၢန့ၢ်အနီၢ်ဆၢတိၢ်တဂၤတဲဝဲဒၣ်ဟီန့ၣ် လၢသုးခိၣ်အဲၣ်ဖိ KTLA တၢ်ကူၣ်ထီၣ်ဖးလီၤ KTLA လဲၤဖီၣ်သကိးစုလၢ ပယီၤသုးမီၤစိရိၤအဃိသတးန့ၣ် တဲဒၣ် ဘျီဒုန့ၣ် KTLA ဆှၢထီၣ်တၢ်ကစီၣ်လၢထံချၢကီၢ်ချၢ လၢအတဘၣ်တပူၤဘၣ်အဃိန့ၣ် အဝဲဒၣ် ပယီၤသ့ၣ်တဖၣ်န့ၣ် သ့ၣ်ညါက့ၤဝဲဒၣ် အဝဲသုးရ့ၣ် 10 သ့ၣ်တဖၣ်အတၢ်ဖံးတၢ်မၤ လၢဝဲတမ့ၢ်ဘၣ်နီၤ. အဃိသတးန့ၣ် အဝဲဒၣ်အဃိသတးန့ၣ် လၢတၢ်ဂ့ၢ်ယဲန့ၣ်အဃိသတးန့ၣ်နီၤ တမ့ၢ်လၢ KTLA ဝဲဘၣ် တမ့ၢ်ယဲသိးနီၢ်ဆၢတိၢ်တဲစ့ၢ်ကီးဘၣ်. ဒ့ဖိတဂၤမးန့ၣ် ယက့ၤဆှၢန့ၢ်အနီၢ်ဆၢတိၢ်အတၢ် ယဆှၢန့ၢ်အနီၢ်ဆၢတိၢ် အ live တခါအံၤနီၤ. အဃိသတးန့ၣ် ယစံးအီၤဒ်အံၤနီၤ ဒ့ဖိ နသုးခိၣ်လါထီၣ်အယီၤဖးမုၣ်တဲလီၤလၢသုးခိၣ်အဲၣ်ဖိလဲၤခးအီၤမး တမ့ၢ်ပယီၤမး နတၢ်အံၤယဲလီၤ. ယတဲနၤ ဟးကုထီၣ်တၢ်အ့ၣ်လီၤ ဟးကုထီၣ်တၢ်ဝဲဒၣ် အအံၤန့ၣ်န့ၣ် ယတဲလၢပှၤတဂၤန့ၣ် 18 မံးနံးညါနီၤ. ကဲလၢသုးခိၣ်လါထီၣ်န့ၣ် သုးခိၣ်အဲၣ်ဖိ KTLA လဲၤခး လဲၤ အဝဲခး မကၠီၤခးဝဲဒၣ်မး အအံၤန့ၣ် အဝဲကဆၢန့ၢ်အသကိးတဂၤ အိၣ်လၢတၢ်မဲာ်ညါနီၤ အကလုၢ် အိၣ်လၢတၢ်မဲာ်ညါအကလုၢ် တနံၤအဝဲသ့ၣ်အိၣ်လၢဘီသိၣ် သုးခိၣ်ဘံၣ်သ့ၣ် လဲၤအိၣ်လၢသုးခိၣ်ဘံၣ်သ့ၣ်အဂီၢ် ကီၢ်ကဲ ဒီတနံၤညါ ဖဲသုးခိၣ်ဘံၣ်သ့ၣ်အိၣ်လၢကီၢ်ဘျဲဂ့ၤကျိဝါသ့ၣ်မတၤန့ၣ် ဖဲကၠဲမဲဒီးကျဲဖးဒ့န့ၣ်ဖဲန့ၣ် အအံၤပှၤသ့ၣ်တဖၣ်အံၤန့ၣ် တမ့ၢ်ပှၤ KTLA နီတဂၤဘၣ်နီၤ. ပှၤသ့ၣ်တဖၣ်အံၤန့ၣ် တမ့ၢ်စ့ၢ်ကီးပှၤ KTLA နီတဂၤဘၣ်. ပှၤသုးရ့ၣ် 10 ဖိ လၢအိၣ်လၢတၢ်မဲာ်ညါ တၢ်တဲလဲၣ်လဲၣ်လီၤ. ဝံန့ၣ်ဒ့ဖိလၢတဲလၢယဂၤန့ၣ် ကဆၢန့ၢ်ယၤတၢ်ကလုၢ် အဝဲတၢ်ကလုၢ်လၢတၢ်မဲာ်ညါလီၤ, တၢ်ကလုၢ်တၢ်မဲာ်ညါလီၤ, တမ့ၢ်ယကလုၢ်ဘၣ်လၢယဆူန့ၣ်နတၢ်တခါန့ၣ် ဝဲတၢ်ကတိၤနဘၣ်ကနၣ်ဘၣ်, အဝဲဒၣ်နဘၣ်ကနၣ်ဘၣ်. အဝဲအတၢ်ကတိၤဝဲန့ၣ် တဘၣ်လိာ်ကနၣ်ဘၣ်. န့ၣ်တမ့ၢ်ယပှၤဘၣ်နီၤ. ယဲယၤ ယလီၢ်ကီတၢ်မ့ၢ်တၢ်တီအဃိသတးန့ၣ် ယဒိးန့ၢ်ဘၣ်တၢ်မ့ၢ်တၢ်တီ. အဘၣ်လဲၣ်, ခီဖျိလၢပကဲပှၤကညီတဂၤလၢတဲတၢ်လၢတဲတၢ်န့ၣ် တၢ်တဲလၢသုးက့လွံၢ်ဟီၣ်ကဝီၤပူၤ ပတဲတၢ်မ့ၢ်တၢ်တီအဃိသတးန့ၣ် ပဃုသ့ၣ်ညါတၢ်မ့ၢ်တၢ်တီ ပဒိးန့ၢ်ဘၣ်တၢ်မ့ၢ်တၢ်တီလီၤ. ပှၤကညီကၠဲကၠဲသိးဒီးနၤနီၢ်ဆၢတိၢ်နီၣ်ဟံးပှၤဝၤ ဟံးပှၤကၠီ ဟံးပှၤပုၢ် မၤတဘျဲဒံးဘၣ် ကဟံးဃုာ်လၢပှၤပၢ်ဒံးဧါ, အပၢ်အိၣ်မူဒံးဧါ. အဃိသတးန့ၣ် မၢပှၤကညီလၢလဲၤဆှၢနတၢ်ကစီၣ်လၢသုးခိၣ်အဲၣ်ဖိအိၣ်ခိးခး, KTLA ဆှၢတၢ်ကစီၣ်အဃိန့ၣ် ပှၤအိၣ်ခိးခး, ပှၤကညီသ့ၣ်တဖၣ်န့ၣ် ခီဒုန့ၣ် ကဘၣ်မ့ၢ်ပှၤကညီလၢအလဲၤမၤဘၣ်နခံကိးဂၤဒဲးလီၤ. အအံၤပှၤသုးဖိလၢသုးရ့ၣ် 10 လီၤ. ဝံၤန့ၣ်တၢ်ကလုၢ်လၢယဒိကနၣ်လၢအမဲာ်ညါတခါန့ၣ်နာ်က့ ပှၤကညီလၢ အဝဲဒၣ် တၢ်ကဲထီၣ်အသးအဆၢကတီၢ်န့ၣ် အိၣ်ဖဲဖဲန့ၣ်လီၤ. တခီလၢတခီပၤန့ၣ် နဘၣ်ကွၢ်ယဖိအထံအဆါယန့ၣ် ယကးတၢ်န့ၣ်ဒ့ဖိအတဲအခဲလၢာ်လီၤ. ပှၤလၢ social media အိၣ်ဒီးဘၣ်ကျဲလၢက့ၤသးန့ၣ် ပဘၣ်ကျဲဒၣ်ဒီးပျီဃီလီၤနီၤ. ခိၣ်ပနၢ်သံလၢဒုၣ်ဒါစုပူၤလီၤနီၤ. ပခိၣ်ပနၢ်န့ၣ်သံလၢဒုၣ်ဒါစုပူၤလီၤ. လၢယအိၣ်တခီပၤဒီး ယပှၤသုးဖိဟ့ၣ်အီၤယဲလၢ အဝဲ ဘၣ်ဒုၣ်ဒါဒၣ် ကူၣ်အၢကူၣ်သီဒီး နဆၢတိၢ်ကနၣ်မ့ၢ်ထံ, တၢ်ကစီၣ်လၢနတဒိးန့ၢ်ဘၣ်တၢ်ကစီၣ်ဘၣ်မး, နမ့ၢ်ထံၣ်ဝဲလၢသုးက့လွံၢ်မ့ၢ်သံတဂၤဂၤန့ၣ် KTLA မၤသံ, သုးက့လွံၢ်မ့ၢ်သံတဂၤဂၤ KTLA မၤသံ, နကူၣ်ထီၣ်ကူၣ်လီၤတၢ်မ့ၢ်တဘၣ်ဘၣ်န့ၣ် ဘၣ်ကဒါန့ၣ်ကစၢ်န့ၣ်တၢ်တခါန့ၣ်လီၤ. ပှၤတခါန့ၣ် အဝဲဒၣ်က့ၤရဲၣ်ကျဲၤတၢ်လၢ ပကၠီၤလီၤဟီၣ်ကဝီၤခီပၤမး ဒီး KTLA ပိာ်မဲဒီးအပှဲၤန့ၣ်မး က့ၤလၢတဘၣ်အိးထီၣ်တၢ်ဒုးမဲာ်သၣ်ဖဲတၢ်လီၢ်အဲၣ်ဒံးဘၣ် ပပှၤသုးဖိအဂံၢ်စၢ်ဘါစၢ်အဃိန့ၣ် အဝဲဟးက့ၤကဒါက့ၤဒီး လၢကၠီမဲဒီးတခီပၤဒီး ပနၢ်ဟူလၢအဝဲညိကွံာ်ဒဲဟီၣ်ခိၣ်န့ၣ်လီၤ. တၢ်လၢကၠီၤလါထီၣ်န့ၣ် အသံလၢကၠီၤမဲဒီးတခီပၤ အတလဲၤသံလၢအဝဲဒၣ် KTLA အိၣ်ဘၣ်နီၤမး. တၢ်တနံၤဝဲနာ်က့ ကၠီၤလါထီၣ်န့ၣ် လဲၤထံၣ်လိာ်သးလၢ အဝဲဒၣ် သုးခိၣ်ပိာ်မဲ လဲၤထံၣ်လိာ်သးနာ်က့န့ၣ် လဲၤတဲသကိးတၢ်ဘၣ်ဃးဒီးလၢ အတအဲၣ်တၢ်အိးထီၣ်တၢ်ဒုးတၢ်ယၤဒံးဘၣ်. ပသုးဖိ ကျိချံကျိသၣ်တလၢပှဲၤဒံးဘၣ်, တၢ်ဖိတၢ်လံၤတလၢပှဲၤဒံးဘၣ်အဃိန့ၣ် ပတအိးထီၣ်ဒံးတဂ့ၤ. လဲၤတဲလိာ်သးကဲကဲန့ၣ်ဝံၤန့ၣ် ကၠီၤလါထီၣ်န့ၣ် ဟးက့ၤထီၣ်လီၤ. ဟးက့ၤထီၣ်လၢကၠီၤမဲဒီးလီၤ. တၢ်လၢကၠီၤမဲဒီးန့ၣ် ကၠီၤလါထီၣ်သ့ၣ်န့ၣ် အပှၤန့ၣ်ဝဲပာ်ဝဲဒၣ်ဖးယံာ်လံ. အပှၤန့ၣ်ဝဲပာ်ဝဲဒၣ်ဖးယံာ်လံ. ဘၣ်ဆၣ်သနာ်က့အကစၢ်န့ၣ် ဟဲလီၤကွၢ်တၢ်လၢအကစၢ် လၢအဝဲဒၣ်ကနီၤစိးက့ၤဝဲဒၣ်အပှၤသ့ၣ်တဖၣ်န့ၣ် ဘၣ်လဲၣ်. ခီဖျိလၢတၢ်ချံတၢ်သၣ်တလၢပှဲၤဘၣ်အဃိန့ၣ် အဆိကမိၣ်ဝဲဒၣ်လၢ အတစဲးထီၣ်ဝဲဒၣ်လၢၤဘၣ်. ဖဲလၢအဝဲဟဲက့ၤလၢကျဲအဆၢကတီၢ်န့ၣ် အဝဲတိလၢပယီၤသုးဒုၣ်ဒါ, တိလၢပယီၤသုးဒုၣ်ဒါအဆၢကတီၢ်ဝံၤန့ၣ် အဝဲသ့ၣ်န့ၣ်ကခးကျိဖးဒိၣ်လၢပယီၤသုးဒုၣ်ဒါအအိၣ်န့ၣ် ကျိဖးဒိၣ်လၢအက join ထီၣ်ဝဲဒၣ်န့ၣ် အထီဝဲဒၣ် တၢ်ခဲန့ၣ် ခိၣ်ခံအဃိသတးန့ၣ် အဝဲဒၣ်အကျိဖးဒိၣ်န့ၣ် က့ၤပိၢ်ထီၣ်ကဒါဖဲအဝဲသ့ၣ်ကစၢ်အိၣ်န့ၣ် ဘၣ်ကဒါအဝဲသ့ၣ်ကစၢ်သၢဂၤန့ၣ် တကးဒံးဘၣ်န့ၣ် လၢအဂၤန့ၣ် အသံန့ၣ်အသံသၢဂၤလီၤ. လၢအဂၤန့ၣ် အဘၣ်ဒိလၢအက့အခီန့ၣ် တစးဘၣ်ဒံး. ကျိဖးဒိၣ်ဒီတဖျၢၣ်ညါအံၤ ဃုသ့ၣ်ညါ, နီၢ်ဆၢတိၢ် နီၢ်ဟံးပှၤဝၤ, တဘၣ်ဆၢလၢကီၤလၤဖိ တဘၣ်ဆၢလၢကၠီၤနဒါဘၣ်. ဒ်သိးဒီးနတဲကီၤလၤဖိလၢကၠီၤနဒါန့ၣ် တထီၣ်ဘၣ်တၢ်သိၣ်လိဘၣ်, မၤစ့ၣ်ထွဲခီၣ်ထွဲတန့ၢ်ဘၣ်. ယကတဲနၤ, ပှၤကညီလၢတထီၣ်ဘၣ်တၢ်သိၣ်လိဘၣ် ဆၢသ့သးအဃိသတးန့ၣ် သံလၢကစၢ်ကျိ, သံလၢကစၢ်ဘိ. ကၠီၤ ကၠီနဒါကဲ KNDO ကရၢခိၣ် ကၠီနဒါခးပယီၤလၢအိၣ်လၢ KNDO ကျါန့ၣ် ကၠီနဒါဘၣ်ကဒါကစၢ်ဘိတဘျီဘျီဧါ. ဟါ, ကီၤလၤဖိ, လၢနကိးလၢကီၤလၤဖိသုးခိၣ်အဲၣ်ခွံန့ၣ် ကဲသုးလၢအိၣ် 13 နံၣ်န့ၣ် အဘၣ်ကဒါအဘိတဘျီဘျီ အစုနၢတိာ်ခီၣ်နၢတိာ်တဘိဘိဧါ. အဘၣ်မနုၤဃိသးလဲၣ်, ခီဖျိလၢပှၤဝဲဒၣ်န့ၣ် စးထီၣ်လၢပှၤဖီၣ်ထီၣ်စုကဝဲၤန့ၣ် ပှၤခးဘၣ်ပယီၤသုးမီၤစိရိၤ, နကၠီၤလါထီၣ်ဒီး အိၣ်လၢဒဲကဝီၤပူၤဝံၤ ဟဲကဲသုး, ဟဲကဲသုးဒီး ဟဲမဲတစိၢ်လီၤ. တုၤလၢခံအိၣ်လၢဟံၣ်အိၣ်လၢဃီအိၣ်လၢမတၤဒုအိၣ်လၢတၢ်ခဲလၢာ်ခဲဆ့, အိၣ်ခိးအီၣ်တၢ်သဒီစါဒၣ်လၢ ကျဲကပိာ်ကျဲကပၤ အီၣ်တူၢ်အီၣ်ကလိာ်ဝဲဒၣ် ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် နဆိကမိၣ်န့ၣ် ကမျၢၢ်ကိးဂၤဒဲးလၢနၢ်ဟူကၠီၤလါထီၣ်သံန့ၣ် ပှၤကသးအုးန့ၣ်ထဲလၢကစၢ်ဆွေကစၢ်မျိုးလီၤ. ပှၤကညီလၢ မၤအီၣ်တူၢ်အီၣ်ကလိာ်ပှၤ မၤနၢၤမၤဖှီၣ်ဂၤဒၣ်, ပှၤမၤသံဟးတီၢ်ပှၤကညီသ့ၣ်တဖၣ်န့ၣ် ပှၤသးခုဒီဒူၣ်, ပှၤဟဲဆှၢန့ၢ်အတၢ်ကစီၣ်လၢ ကၠီၤလါထီၣ်သံလံနီနသ့ၣ်ညါ, ပှၤတသးအုးနီတဂၤဘၣ်, ပှၤသးခုကိးဂၤဒဲးလီၤ. နသ့ၣ်ညါ ကဲခိၣ်ကဲနၢ်ဒီတဂၤညါဒီး ပယီၤတဘျီတခးဘၣ်ဘၣ်, ပယီၤတဘျီတထီၣ်ဘၣ်တၢ်ဒုးဘၣ်. မူဂ့ၤကဟဲလီၤတီခိၣ်ရိၣ်မဲလၢသုးက့ အဝဲဒၣ်သုးရ့ၣ် 10 တတူၢ်လိာ်ဘၣ်. တဲပှၤကညီလၢက့ၤလၢနကစၢ်သုးရ့ၣ်, က့ၤလၢနကစၢ်သုးရ့ၣ်က့ၤဖျဲတၢ်ဒုးလံန့ၣ် ပသုးရ့ၣ် 10 န့ၣ် ပကစၢ်ကဖျဲ မ့ၢ်ဧါ. ပှၤကညီတဂၤတမ့ၢ်လဲၤခးဘၣ်ပယီၤနီတဘျီဘျီ, ပှၤကညီတဂၤတမ့ၢ်မၤသံဘၣ်ပယီၤနီတဂၤ, ကဲထီၣ်လၢသုးဒ့ခိၣ်, ကဲထီၣ်လၢသုးရ့ၣ်ခိၣ်, ပှၤကညီလၢညါခါ ကၠိလၢညါခါန့ၣ်မး, နမ့ၢ်တခးဘၣ်ပယီၤနီတဘျီဘျီဘၣ်, နမ့ၢ်တခးဘၣ်, နမ့ၢ်တလဲၤ, နတလီၤဘၣ်သုးကျိၤ နတလဲၤဘၣ်တၢ်မဲာ်ညါနီတဘျီဘျီဘၣ်, နတကဲထီၣ်ဘၣ်တပျ့ၤ, နတကဲထီၣ်ဘၣ်တဖိး, နတကဲထီၣ်ဘၣ်သုးဒ့ခိၣ်အသုးရ့ၣ်ခိၣ်နီတဂၤဘၣ်. ခီဖျိလၢနကၠီၤလါထီၣ်န့ၣ် အတကျၢၤအတကျံအတကျိၤအတကျါဘၣ်, တထီၣ်ဘၣ်သုးတၢ်မၤလိဘၣ်. ကျိယိယိလၢ 16 မးန့ၣ် ဘၣ်တသ့ခးဝဲဒၣ်တသ့ဘၣ်. အဃိန့ၣ် ကလဲၤစမ်းပၠး ကလဲၤကွဲပၠးလၢသုးကျိဖးဒိၣ်ဒီး, ဒီးတၢ်ကမၣ်တၢ်ဒဲးဘးလၢမၤပာ်ဝဲဒၣ်န့ၣ် ဒိးန့ၢ်ဘၣ်က့ၤကဒါဝဲ. အခီၣ်ထံးန့ၣ် တၢ်တဲယဲ ပတဘၣ်သးတဲဘၣ်. ဘၣ်လဲၣ်, ပအဲၣ်ဒိးဒိသူၣ်ဒိသးလၢအဖိအမါအိၣ်ဒံး, ဘၣ်ဆၣ်သနာ်က့တကြၢးလၢၤဘၣ်. ဒီး ဒ်သိးဒီးနီၢ်ဆၢၣ်တိၣ်ဖှံလီၤန့ၣ်ဒီး အမျိုးကဒိးန့ၢ်ဘၣ်ဝဲဒၣ် ကဲသိးနီၢ်ဆၢၣ်တိၣ်ဖှံလီၤဝဲဒၣ်န့ၣ်, ခိၣ်နၢ်တဂၤဒီး သုးရ့ၣ်ခိၣ်ခံ စးထီၣ်လဲၤကဲထီၣ်သုး, ကဲထီၣ်သုး, ကျၢၤခွဲးအီၣ်တၢ်ခိတၢ်သွဲ, ဝၤခွဲးခွဲး မါခွဲးခွဲး န့ၢ်တၢ်ခိတၢ်သွဲတဆၢထၢၣ်လၢလီၢ်ခၢၣ်သးဘၣ်, အီၣ်တူၢ်အီၣ်ကလိာ်လၢတၢ်ဘၢၣ်စၢၤ, တကးဒံးဘၣ်, ပှၤမုၣ်ကမဲဖိဃဲအီၤဒီးတသ့ၣ်ညါ, ပှၤဟ့ၣ်တၢ်ခိတၢ်သွဲန့ၢ်တန့ၢ်အဘၣ်ဟ့ၣ်, ဂ့ၤတဖျၢၣ်န့ၣ် ယဲၢ်မၢန့ၣ် ယဲၢ်မၢ, ပှၤဟ့ၣ်တန့ၢ်ဘၣ် ပှၤတလဲၤဘၣ်ဘၣ်. နတဲယဲလဲၣ်, ကၠီၤလါထီၣ်သံန့ၣ် ခီဖျိလၢအမၤတၢ်ဂ့ၤအဃိန့ၣ်အသံ, ပှၤကညီကသိးသုးခိၣ်ကျၢၢ်နဒါသ့ၣ်, သုးခိၣ်ကျၢၢ်နဒါသ့ၣ်, အဝဲဒၣ်သုးခိၣ်အဲၣ်ခွံသ့ၣ်န့ၣ် တသံဘၣ် ဘၣ်တူၢ်ဒံးတၢ်, နတၢ်န့ၣ် နကၠီၤနံၤလၢကွဲးထူဝ့ခံဂၤန့ၣ် မၤတၢ်ဒဲးဘးဃါဃ့သု, မ့ၢ်နတဲလီၤကဒါနကွဲးထူဝ့လၢနကၠီၤနံၤခံဂၤန့ၣ်ခီဧါ, ဟါ, တဲနၤ, နီၢ်ဟံၣ်ပှၤဝၤ လၢမဲာ်သၣ်ကဲၤန့ၣ် နကတဲအၢတဲသီ KTLA ဖဲန့ၣ် ကတဲအၢတဲသီ, ပှၤသုးမုၢ်သံၣ်ဘိလၢထံလီၢ်ကီၢ်ပူၤသ့ၣ်တဖၣ်န့ၣ် မၤသကိးတၢ် လဲၤသကိးတၢ်, အဃိန့ၣ် တုၤဒၣ်လဲာ်လၢပှၤသုးရ့ၣ် 10 ဖိသၣ်တဲဒံးဝဲဒၣ်န့ၣ် ဒီးသုးဒ့ခိၣ်တဂၤတဲဒံး, တၢ်တဂၤန့ၣ် အတဲဒၣ်န့ၣ် သုတဘၣ်လိၣ်ကနၣ်ဘၣ်န့ၣ်, နလဲၤနပာ်သးလၢနဆၢထၢၣ်လၢကီၢ်ရ့ၣ်ဘျံးဒဝဲၢ် ကိးသးလၢဘျံးဒဝဲၢ်, ဒ့ဒ့မုၣ်ကီၢ်ရ့ၣ်ဘျံးဒဝဲၢ်, နဘျံးဒဝဲၢ်တဘ့ၣ်န့ၣ် မတၤထီၣ်ခးနၤလဲၣ် တဲယၤတထံၣ်, ဟါ, မတၤထီၣ်ခးနၤလဲၣ်. ကၠီၤလါထီၣ်သံလံနီၤ, ကၠီၤဖိလဲဒီးက့ၤလၢအမါအိၣ်လံ, အိၣ်က့ၤမး အိၣ်တ့ၢ်က့ၤနဖိလ့ဒံး. သုးခိၣ်တဂၤသံလၢထံကီၢ်ဒီးပှၤကလုာ်ဂီၢ်ဒီးသုတဲ, ကမျၢၢ်ထံဖိကီၢ်ဖိ, ဘၣ်သူၣ်ခုသးခုမးတဘၢၣ်ဘၢၣ်န့ၣ်ဘၣ်လီၤ. ပှၤတဂၤန့ၣ်ပှၤဂ့ၤအီၤအတၢ်န့ၣ်, ဟါ, အိၣ်ခိးကနၣ်, ညီဒီးပဟီၣ်ကဝီၤဒီးပနီၢ်ကစၢ် ပဆ့ၣ်နီၤဝဲဖးယံာ်အံၤဒီး လၢအဝဲသ့ၣ်ကဟဲဝဲခးက့ၤပဝဲညီ အဝဲန့ၣ်ခီဘၣ်အီၣ်လီၤတံၢ်က့ၤဒီးလၢခိၣ်နၢ်ဖဲအိၣ်ဖဲတၢ်ကဘူၣ်တၢ်ကဘၣ်န့ၣ်လီၤ. မ့ၢ်ဧါ. မ့ၢ်မ့ၢ် အဝဲဖဲယဟီၣ်ကဝီၤ ဖဲသဒံသဲလၢယအိၣ်တၢ်လီၢ်န့ၣ် ပိာ်မဲန့ၣ် အဝဲက့ၤဟူးဂဲၤဒီး က့ၤမၤကတၢၢ်လီၤကတၢၢ်လီၤတၢ်ဖဲန့ၣ်မး. အဃိန့ၣ် ယဲခီဒီးယတဲကျၢၤလိာ်သးဒီးအဝဲန့ၣ် ဂ့ၤအိၣ်လၢတၢ်ဆူးတၢ်ဆါဖီခိၣ်ဒီး ယမၢအဝဲဒၣ်က့ၤထံၣ်လိာ်သးဒီးပိာ်မဲသ့ၣ်မး ဒ်ဒီး တဘၣ်မၤကတၢၢ်လီၤတၢၢ်လီၤတၢ်ဘၣ် ဒ်ဒီး ပဂံၢ်ဘါစၢ်ဒ်အဝံၤန့ၣ် အဝဲက့ၤဝံၤဒီးအဝဲဒၣ်ဟဲကဒါက့ၤ တုၤဒီးလၢကမဲထီၣ်လီၤမး. မ့ၢ် ကၠီၤလါထီၣ်န့ၣ် လဲၤထံၣ်လိာ်သးလၢ KTLA ပိာ်မဲဝံၤန့ၣ် ဟးက့ၤကဒါလၢကၠီၤမဲဒီးလီၤ. ပိာ်မဲန့ၣ် တအိၣ်လၢကၠီၤမဲဒီးဘၣ်. လၢတၢ်လီၢ်ဝဲန့ၣ် ဖဲပအိၣ်ဝဲန့ၣ်ညီ KTLA အပှၤညီအိၣ်လၢဟးက့ၤမၤသကိးက့ၤတၢ်ဒီးပှၤတဒူၣ်မး, လၢအဝဲသ့ၣ်တၢ်ဟူးဂဲၤယလဲၤယလဲၤ ပတသ့ၣ်ညါဘၣ်. ဖဲယအိၣ်ဒံးခါညီ ယခးပယီၤ အဝဲသ့ၣ်ခးပယီၤကလီ, ဟးက့ၤဖီၣ်လီၤက့ၤတၢ်စုဒီးပဝဲန့ၣ် အိၣ်အဂၤ 100 ဖဲပကိးပကျါဝဲန့ၣ်. ပှၤမၤသကိးတၢ်လီၤ ပှၤအိၣ်လံန့ၣ် နဟူဧါ နီၢ်ဆၢတိၢ်, နဘၣ်သးတဲအၢတဲသီ KTLA မတၤဒုဂ့ၤ မတၤဒုတမံၤဂ့ၤတမံၤဂ့ၤ, ပှၤအိၣ်လံန့ၣ် အဘၣ်ပှၤတတဲအၢတဲသီလိာ်သးဘၣ်. တၢ်တဲလၢနတဲသ့ၣ်တဖၣ်န့ၣ် အဝဲသ့ၣ်မ့ၢ်တတူၢ်လိာ်ဘၣ် နဘၣ်သ့ၣ်ညါလီၤနသး. နဟူဧါ, နီၢ်ဟံးပှၤဝၤ နီၢ်ဆၢတိၢ်, ပှၤတိၢ်ဘျဲပှၤပာ်တ့ၢ်, ပှၤတိၢ်မ့ၢ်ဖျိလီၤပှၤပာ်တ့ၢ်, ပှၤကညီတဂၤလုၢ်ပှ့ၤတပျၢ်တတၢ် တၢ်မ့ၢ်တၢ်တီလဲၤလဲၤလီၤ. ဒ်ယတဲနၤဝဲန့ၣ်လီၤ, တမ့ၢ်ဘၣ်တ့ၢ်တကဲလၢၤဘၣ်, အိၣ်ဒၣ်အကစၢ်တၢ်ဒီးဝဲလီၤ, ဒ်ဒီးဟူးဂဲၤဒီးဒုၣ်ဒါလီၤ, ဒုၣ်ဒါတၢ်ကိးတရံးလီၤ. တမ့ၢ် KTLA ဘၣ်. အန့ၣ်မတၤဂၤပှၤလဲၣ်, ကၠီၤလါထီၣ်အပှၤလီၤ. ဒ့ဖိတဂၤလၢအတဲအါလၢယၤအံၤန့ၣ် ထီဘိန့ၣ် အဝဲတဲဂ့ၤကၠီၤလါထီၣ်လီၤ. သုးခိၣ်လါထီၣ်န့ၣ် ပမ့ၢ်လိၣ်ဘၣ်တၢ်မတၤဒ်လဲၣ် အမၤပှဲၤန့ၢ်ပှၤတဲယၤ. ကဲသိးဒီးပှၤတဲလၢ social media ပူၤတနီၤနီၤန့ၣ် အတမ့ၢ်ဘၣ်နီၤ. ကဲသိးဒီးလၢဝဲပတူၢ်ဘၣ်ပကဲဘၣ်အပျဲၢ်န့ၣ် ပသ့ၣ်ညါဘၣ်လၢအမၤပှဲၤန့ၢ်ပတၢ်ဒ်အံၤဒ်နုၤမးမးလီၤ. ပှၤတဂၤအံၤန့ၣ် အတဲဂ့ၤကၠီၤလါထီၣ်ထီဘိလီၤ. ပှၤကညီတဂၤလၢမ့ၢ်တဲဂ့ၤအသုးခိၣ်တဂၤထီဘိန့ၣ်, အသုးခိၣ်သံမ့မ့ၢ်ဘၣ်ဖုးလၢ KTLA သၢပျၢၤန့ၣ်, အကတဲဝဲဒၣ်လၢ KTLA ဘၣ် ကတဲဝဲဒၣ်, ဟါ, တၢ်တဲလၢအဘျုးအဖှိၣ်တအိၣ်ဘၣ်န့ၣ်တဲ ဝဲန့ၣ်သၣ်သ့လီၤ. တမ့ၢ်လၢ တၢ်အံၤတမ့ၢ် KTLA ဘၣ်. တမ့ၢ် KTLA အကလုၢ်ဘၣ်နီၤ. နီၢ်ဟံးပှၤဝၤ, ဟံးပှၤဒီမျိုး, ယဆၢမုၢ်လၢ်ဝဲလၢနၤန့ၣ်, ဟးဟံး, ဟးဟံး, ဟးဟံးပှၤဝၤ, ဝံၤလီၤမ့ၢ်မၤလိာ်သးလၢပှၤဝၤအဆၢကတီၢ်ဘၢတၢ်ဝဲတုၤလၢ ထုးကဒါတန့ၢ်ဘၣ် ကဲသိး အဝဲဒၣ်ဟဲလီၤလၢ social media ပူၤအိၣ်တခါန့ၣ်, တသီခံသီတီၢ်ဝံၤ ပှၤခံဂၤန့ၣ် အဲၣ်ဘၢလိာ်သးဘျီဒီးမၤလိာ်သးန့ၣ်, ဝံၤသံလိာ်က့ၤ အဝဲဒၣ်ဘၢတၢ်အဲၣ်ဒိးထွံၣ်န့ၣ်, ဝံၤအသံတန့ၢ်လၢၤဘၣ်န့ၣ် နီၢ်ဆၢတိၢ်န့ၣ် အဘၣ်, အကဘၣ်ကဲထီၣ်သးကဲန့ၣ်တဘျီဘျီ, ဟးဟံးဟးဟံးလၢပှၤဖိပှၤဝၤန့ၣ် ကဘၣ်ကဲထီၣ်သးလီၤတံၢ်. ယဆၢမုၢ်လၢ်လၢနကမၤဝဲပှၤပှဲၤဂၤလဲၣ်န့ၣ်မး, နမ့ၢ်မၤန့ၣ် နဘၢတၢ်ဝဲအဲၣ်ဒိးထွံၣ်န့ၣ်, ကဲန့ၣ်မး, ပှၤကတဲနီၢ်ဆၢတိၢ်ဟံးပှၤဝၤ, နီၢ်ဟံးပှၤဝၤဟံးဒီးပှၤဝၤဒီးလံ, ကဲန့ၣ်မးဝဲန့ၣ် သၣ်သ့, ဝဲန့ၣ်ကအီၣ်လီၤက့ၤအမ့ၢ်, ယကမၣ်ဘၣ်ဒီး အအံၤ, ကဒိကနၣ်သုလၢ ဘျဲၣ်စ့တဲဒၣ်ဒီး, ဘျဲၣ်စ့တဂၤန့ၣ် ထီဒါ KTLA တတဲလီၤနီၤ. လၢညါခါန့ၣ် အဝဲတဲလီၤတၢ်ကစီၣ် အဝဲတဲလီၤတၢ်လၢ KIC ပူၤ တဲလၢသုးခွဲးခွံခိးခးအီၤဖဲန့ၣ် သုးခွဲးခွံမၤတံာ်တာ် အကသံၣ်ကသီဖဲန့ၣ် မတၤဒုဖဲန့ၣ်, အအံၤပှၤတဂၤအံၤတဲဒၣ်ကနၣ် ပယီၤဟဲထီၣ်ဝဲသ့ၣ်လဲၤခးပယီၤ, လဲၤခးပယီၤဝံၤလီၤဒီးပယီၤန့ၣ်, အဝဲသ့ၣ်ခိးကွဲပယီၤဒီး, ကွဲဝဲဒၣ်ကျိဖးဒိၣ်ခံပီဒီး, ဘၣ်အဝဲသ့ၣ်, သံဘၣ်သုးဖိခံဂၤဒီးအီၤတဂၤမး, ကွဲဝဲဒၣ်ကျိဖးဒိၣ်ခံဘိဒီး ဘၣ်က့ၤအဝဲသ့ၣ်, လဲၤဘၣ်ဆဲးလၢသုးခိၣ်အဲၣ်ဖိ, လဲၤဘၣ်ဆဲးလၢ KTLA, လဲၤဘၣ်ဆဲးလၢသုးခိၣ်ကျၢၢ်နဒါလၢသုးခိၣ်အဲၣ်ခွံယဲကဲလီၤ. နကၠီၤလါထီၣ်တကျၢတကျံဘၣ် တကျီတကျါဘၣ်ဒီး, ယွဲ ကျိဖုမးပှၤခးတဘၣ်, ပှၤကလဲၤယွဲလၢဘိဖးဒိၣ်ချံ, ဘၣ်ကဒါဝဲကစၢ်, တကျီဒီး တကျၢဒီး, ကဲသိးနတဲသုးခိၣ်ကျၢၢ်နဒါ ဟးစ့ၣ်ထွဲစ့ၣ်တဘၣ်န့ၣ် နဒိးဟးဝဲကၠီၤလါထီၣ်မး, ဟါ, ဟးစ့ၣ်ထွဲစ့ၣ်ဘၣ်တပှၢ်တၢၢ်န့ၣ် ကစၢ်ဘိကစၢ်က့ၤဘၣ်ကဒါန့ၣ်, လၢမနုၤအဃိလဲၣ်, နတၢ်ကတိၤအဃိ, ဝဲဒၣ်ပတၢ်အိၣ်မူအပူၤ ပတသ့ၣ်ညါလၢကၠီၤလါထီၣ်လဲၤအိၣ်ခိးခးပယီၤနီတဘျီဘျီဘၣ်. တၢ်တဘျီပနၢ်ဟူဘၣ်လီၤ. အဃိသတးန့ၣ် ကၠီၤလါထီၣ်ဟးလူၤဃုအိၣ်ခိးပယီၤနာ်က့လၢပကဘၣ်ဆၢန့ၢ်ပယီၤတၢ်ကစီၣ်, ပကဘၣ်တဲလီၤလၢ social media ကၠီၤလါထီၣ်လဲၤအိၣ်ခိးတၢ်ဖဲန့ၣ်လံနီၤ, ဝဲဒၣ်ဖဲန့ၣ်လံနီၤ, ခီဖျိလၢပတဲတၢ်ကစီၣ်အဃိ ကၠီၤလါထီၣ်န့ၣ် အဘျးတမ့ၢ်ဘၣ်. တကျၢၤဘၣ်လၢအကစၢ်, တကျိၤဘၣ်လၢအကစၢ်. ကဲသုးဒီးကဲစံးဘှါယ့သုး, နကကဲသးဒီးလၢ ပှၤတဟဲဒိၣ်စိဒိၣ်ကမီၤဘၣ်လၢနလီၢ်နကျဲဘၣ်, နအဲၣ်ဒိးဆဲးသရၣ်သး, နတၢ်ကျၢၤနဆဲးသရၣ်သးဒီး နကဲဒီးချံးတဘၣ်ဒီးချံးဘၣ်ဒီး နချံးဒီးလီၤတဲာ်ဝဲဒၣ်န့ၣ် နမဲာ်လံလံဧါန့ၣ် ပှ့ၤဖျိးထီၣ်မး. တကျၢၤ စးထီၣ်လၢဟဲကဲသုး ဟဲကဲစံးဘှါယ့သုးလီၤဒီး မ့ၢ်ဧါ, ကဲစံးဘှါယ့သုးဒီး နဘၣ်သံဝဲဒ်သိးစံးဘှါယ့န့ၣ်, ပှၤကညီတဂၤဒီးနးတချုးညါဒီး ပမ့ၢ်ဘၣ်တဲပှၤဝဲန့ၣ် ပှၤတကျိၤဘၣ်ဖးဆါညါသု, တုၤလၢကစၢ်ဘိကစၢ်က့ၤဘၣ်ကဒါန့ၣ် ထရံသးမ့ၢ်တဂ့ၤဒံးဘၣ်ဒီး လဲၤလၢတၢ်မဲာ်ညါတဂ့ၤသု. ဝဲပတၢ်အိၣ်မူအပူၤသုးရ့ၣ် 10 လၢကထိသုးကျိၤ, ကလဲၤလီၤခးတၢ်တအိၣ်နီတဘျီ, လၢတဘျီအံၤ ကၠီၤလါထီၣ်ကလဲၤထိသုးကျိၤ ပှ့ၤဖျိးဝဲသု, တစံးလိပာ်သး, ဆိကမိၣ်ဒၣ်လၢပှၤဟးဒုးတၢ်အီၤ, သုးက့ဃုဒုးတၢ်ထီၣ်ဖိတဖျၢၣ်ဖျၢၣ်ညီညီ, အဝဲဒၣ်ဟ မူဂ့ၤဟဲလီၤထီၣ်ဖိတဖျၢၣ်ဖျၢၣ်ညီညီ, ယမ့ၢ်လဲၤမၤညါက့ကညီက့လီၤ ဆိကမိၣ်ဝဲဒၣ်, တၢ်လၢတၢ်ဒုးနတသ့ၣ်ညါအဆဲးဘၣ်မ့ၢ်, နဆိကမိၣ်န့ၣ်တၢ်လိာ်ကွဲဒီး, ကျိအချံတဖျၢၣ်န့ၣ် နဆိကမိၣ်တၢ်လိာ်ကွဲဒီး ဝံၤဒီးန့ၣ် ဘၣ်မနုၤအဃိသးလၢနကၠီၤလါထီၣ်ဒီး အဘၣ်သံယဲၢ်စဲးစဲးလဲၣ်, ဒီးအဘၣ်သံလၢတသံလၢဒုၣ်ဒါစုလိၤဘၣ်, ဘၣ်သံလၢကစၢ်ဘိကစၢ်ကျိချံလဲၣ် သ့ၣ်ညါ, အတၢ်ဒဲးဘးလၢအကစၢ်လီၤ. ဘီဒ်န့ၣ် နတၢ်တဲလၢနတဲသ့ၣ်တဖၣ်န့ၣ် က့ၤဘၣ်ကဒါဝဲသ့ၣ် နဆၢသုးခိၣ်ကျၢၢ်နဒါကဲအံၤ နဆၢသုးခိၣ်အခွံကဲမ့ၢ်ဧါ, တၢ်ခဲလၢာ်ခဲဆ့န့ၣ် ဟဲဖျိးလၢနကိာ်ပူၤန့ၣ် က့ၤဘၣ်ကဒါကၠီၤလါထီၣ်, သ့ၣ်ညါ, နီၢ်ဟံးပှၤဝၤ, နဘၣ်သးတဲဘၣ်သးလၢ KTLA ဖဲနဘၣ်သးတဲ, မတဂၤမးတနာ်နၤဘၣ်. အဘၣ်လဲၣ် ဝဲဒၣ်ပအိၣ်လၢပထီထါ, အအံၤပှၤတဂၤအိၣ်သုးရ့ၣ် 10, ယီၤဟဲထီၣ်ဝဲသ့ၣ်လဲၤခးပယီၤ, အမံၤလၢဘျဲၣ်စ့, လဲၤခးပယီၤဝံၤလီၤဒီးပယီၤန့ၣ်, အဝဲသ့ၣ်ခိးကွဲပယီၤဒီး, ကွဲဝဲဒၣ်ကျိဖးဒိၣ်ချံပိဒီး, ဘၣ်ဝဲသ့ၣ်, သံဘၣ်သုးဖိခံဂၤဒီးအီၤတဂၤမး သံဘၣ်သုးဖိခံဂၤလၢအီၤတဂၤန့ၣ် နမ့ၢ်ဘၣ်တဲန့ၣ်မး, ခီဖျိလၢတကျၢၤတကျံတကျိးတကျါဘၣ်, ခးကျိတသ့ဘၣ်, သူတၢ်သူကျိသ့ဘၣ်, အဃိန့ၣ် ပှၤကညီခံဂၤဘၣ်သံဃုာ်လီၤ, ဒီးဘၣ်ဘၣ်ဒိဃုာ်လီၤ ဒီဒူၣ်န့ၣ် ခီဖျိလၢအတကျိးဘၣ်. ကၠီၤလါထီၣ်လၢပကထံၣ်ဘၣ်လၢ စံၣ်လီၤသုးတၢ်မၤလိကကဲထီၣ်သုးဒ့ခိၣ်သုးရ့ၣ်ခိၣ်တအိၣ်, လဲၤကဲလၢ direct လၢသုးရ့ၣ်ခိၣ်ဒီး, တၢ်လၢသ့ၣ်န့ၣ် နဘၣ်ထီၣ်န့ၢ်လၢအခီၣ်ထံး, နလဲၤထီၣ်လၢအခိၣ်ကၠီဒီး, အခီၣ်ထံးမ့ၢ်ကၢ်လီၤလီၤတဲာ်ဝဲန့ၣ်, ဒ်န့ၣ်လီၤ, price နသုတဲတရီတပါတၢ် ခိၣ်နၢ်လၢဟ့ၣ်လီၤသး, ဟ့ၣ်လီၤသးဒီး, လဲၤဟ့ၣ်လီၤသးလၢအဝဲတၢ်ဆၢကတီၢ်လၢကမၣ်, လၢဘၣ်မၤလိသးကယီကယီခီဒုးတမၤလိ, သးကဲၤသုးခိၣ်မူဂ့ၤအဃိသတးန့ၣ်လီၤဒီး လဲၤထီၣ်ဝဲဒၣ်ကၠီၤမဲာ်ဒီး, ကဲသိးဒီးသုးခိၣ်မူဂ့ၤ, ထီၣ်ဝဲဒၣ်န့ၣ်တဖျၢၣ်တဖျၢၣ်လၢသုးက့လွံၢ်န့ၣ် အဲၣ်ဒိးမၤအီၣ်မံၤက့ၤဒီး, အဘၣ်လီၤ. အဝဲဒၣ်အမါဖိသၣ်ကတဲလီၤလၢ social media ပူၤလၢ, န့ၣ်သုထံၣ်ဧါသုးခိၣ်လါထီၣ်မၤဂ့ၤတၢ်, သုထံၣ်ဧါသုးခိၣ်လါထီၣ်ထီၣ်ဖုး, တတဲလီၤဘၣ်နီတဘျီဘျီဒီး လါထီၣ်ဘၣ်သးလဲၤမၤဂ့ၤအီၣ်မံၤက့ၤ မ့ၢ်ဧါ, အဝဲဒၣ်ဘၣ်သးလဲၤမၤဂ့ၤအီၣ်မံၤက့ၤ, လၢကလဲၤမၤဂ့ၤအီၣ်မံၤအဂီၢ်ဒီးသံလိာ်. ကတဲနၤ, ကဲသိးဒီးသုတဲလၢ KTLA တဒုးတၢ်ဘၣ်န့ၣ် သုတဘၣ်ဆိကမိၣ်လၢတၢ်ဒုးတခါတခါန့ၣ် တမ့ၢ်တၢ်ဘီၣ်ဘၣ်. နစုကဝဲၤကဘၣ်ဂ့ၤ, နကဘၣ်သ့ၣ်ညါန့ၢ်ပှၤဖိန့ၣ်အိၣ်ဒ်လဲၣ်ဒ်လဲၣ်, ပှၤတၢ်ဘံၣ်တၢ်ဘၢသ့ၣ်တဖၣ်န့ၣ်အိၣ်ဒ်လဲၣ်, အိၣ်သုကထံၣ်လၢတထီၣ်ဘၣ်. အအံၤ ကၠီၤလါထီၣ်စးထီၣ်လၢကဲသုးတစိၤလၢအသးလၢ ဟဲလီၤလၢကီၢ်ရ့ၣ်ဘျံးတဝဲၢ်ပူၤ ဟဲလီၤလၢမဲတစိၤ, တ့ထီၣ်ဟံၣ်သၢဖျၢၣ်ဖျၢၣ် လုၢ်ထီၣ်လၢအီၣ်တူၢ်အီၣ်ကလိၤ ကမျၢၢ်ထံဖိကီၢ်ဖိတုၤလၢအသံတစု, အထီၣ်ဖိန့ၢ်ပှဲၤဖျၢၣ်လံလီၤ. ဟါ, ယသံလံ, ထီၣ်ဖိန့ၢ်ပှဲၤဖျၢၣ်လံလဲၣ်. ဝဲပ KTLA န့ၣ် တၢ်ခွဲးတၢ်ယာ်အိၣ်ဒံး တၢ်ခွဲးတၢ်ယာ်အိၣ်ဒံး, အဃိသတးန့ၣ် တနီၢ်ကၢ်ဒံးဘၣ်, တနီၢ်ကၢ်ဒံးဘၣ်. ကဲထီၣ်လၢသုးရ့ၣ်ခီၣ်ခံ, ပယီၤသုးတဂၤတခးသံဘၣ်, ဖိတဖျၢၣ်ထီၣ်တလီၤ, ဟ့ၣ်, မ့ၢ်ယၤန့ၣ်မး, တဲလၢသုးရ့ၣ်ခီၣ်ခံတဂ့ၤ, တပျ့ၤမးယတဟံးလၢၤဘၣ်, ယခးကးဘၢဒီးယမဲာ်သၣ်ဒံး, တကးဒံးဘၣ်ယကဒိးယၤလၢမဲာ်ဒိးသူဒံး လၢကစၢ်ကျီကျါန့ၣ်, ခိၣ်နၢ်လၢဟ့ၣ်လီၤသးန့ၣ်, သုတၢ်သ့ၣ်ညါတၢ်သ့ၣ်ခိးဘၣ်, ပှၤတၢ်သ့ၣ်ညါအိၣ်ကတၢၢ်, တၢ်လၢပှၤကညီလၢတၢ်ပာ်ထီၣ်ထီပှၤသးန့ၣ် ဘၣ်တၢ်ဆီၣ်လီၤအီၤ, အဖှံဒၣ်ဒ်န့ၣ် ဒိးန့ၢ်ဘၣ်ဝဲဒ်န့ၣ်လီၤ. အဃိန့ၣ် ဆၢတိၢ်, တၢ်တဲလၢနတဲဘၣ်ဃးဒီး ကၠီၤဖိဆံးသံ, ကၠီၤဖိဆံးသံဘၣ်လီၤ, လၢမကၠီၤခးပှၤညီ, ဟ့ၣ်, မူဂ့ၤန့ၣ် အၢၣ်လီၤတၢ်ကမၣ်စ့စ့လီၤ. အဝဲသ့ၣ်ဟဲက့ၤလီၤဒီးကိာ်ဘိတသ့, ဝဲပက့ၤလီၤဒုးပက့ၤမၤရှဲ KTLA, ဝဲပက့ၤလီၤဒုး KTLA တဘၣ်အိၣ်လၢသုးက့လွံၢ်ဟီၣ်ကဝီၤအပူၤဘၣ်, ဟ့ဟ့ KTLA တအိၣ်လၢသုးက့လွံၢ်ဟီၣ်ကဝီၤအပူၤဘၣ်ဒီး, သုသံမုာ်တဂၤတဂၤမုာ်, သုသံမုာ်တဂၤတဂၤမုာ်, ဟးလူၤဃုမၤသံ, ကီၤလၤဖိ, ကီၤလၤဖိနီၢ်ဖဲလဲၣ်, ကီၤလၤဖိလၢဝ့ၢ်မတၤဖီခိၣ်, နီၢ်ကံၣ်, ဝ့ၢ်ကီၤလၤဖိလဲၤထီၣ်လၢကစၢၢ်ခိၣ်, နီၢ်ကံၣ်, မူဂ့ၤဟဲလီၤဒီး မူဂ့ၤနီၢ်ကံၣ်, ပှၤလဲၤဖျိတုၤလၢထံဆၢကီၢ်ဆၢလံ. ယတဲသု, ကူကူကူဘၣ်ကဒါကစၢ်, ကူကူကူဘၣ်ကဒါကစၢ်, စတဲနၤ တၢ်လၢကီၤလၤဖိန့ၣ် သုမၤကလီကလးအတသံဘၣ်, အတသံဘၣ်, တၢ်လၢကီၤလၤဖိန့ၣ် အိၣ်ဒီးတၢ်စူၢ်တၢ်နာ်, ဝံၤန့ၣ် ခိၣ်နၢ်လၢအပိာ်ဘၣ်ဝဲအခံန့ၣ် သ့ၣ်ညါဝဲအဂ့ၢ်, လၢအမ့ၢ်ဝဲဒၣ်ဖိလ့တဂၤန့ၣ် နာ်က့ ကီၤလၤဖိသ့ၣ်ညါအဂ့ၢ်လီၤတံၢ်လီၤဆဲး, ကဲပှၤဒ်လဲၣ်, ကဲဒၣ်ပှၤယီၢ်မး, ပှၤကညီလၢ တၢ်ဒိသူၣ်ဒိသးတအိၣ်ဘၣ်, ပှၤကညီအၢသံဃိသံနး နမ့ၢ်ဒ်မ့ၢ် online န့ၣ် ကၠီၤဖိလ့, ကၠီၤလါထီၣ်လီၤမၢ်လံ, ကၠီၤဖိဆံးအီၤဒီးလီၤမၢ်လံ. အဃိသတးန့ၣ် တၢ်လၢပှၤဆၢထၢၣ်တၢ်မ့ၢ်တၢ်တီန့ၣ် တၢ်မ့ၢ်တၢ်တီလူၤအခံ, နီၤ. တၢ်အံၤတမ့ၢ်လၢကၠီၤလါထီၣ်သံအဃိပသးခုဘၣ်, တၢ်လၢပှၤသံန့ၣ် ပတသးခုဘၣ်. ဘၣ်ဆၣ်သနာ်က့, ဘၣ်ဆၣ်သနာ်က့ဒီး လၢနတၢ်စံးတၢ်ကတိၤအဖီခိၣ်န့ၣ် ပဘၣ်အိၣ်မူဒံး. ဘၣ်လဲၣ်, နဖှံန့ၢ်ယၤယဲန့ၣ်ဒီး ယကသူၣ်န့ၢ်နၤဒ်န့ၣ်လီၤ. ဒီးယကမဲထီၣ်နၤဒ်န့ၣ်လီၤ. အဃိန့ၣ် ခိၣ်နၢ်လၢတကျၢၤတကျံဘၣ်တဂၤဒီး, ပမ့ၢ်ဘၣ်တဲန့ၣ် ပှၤတဲလၢ KTLA န့ၣ် ဟးဒိးထီၣ်ပှၤလီၤပှၤလၤလၢလၢတကျၢၤတကျံဘၣ်မ့ၢ်ဧါ. KTLA ဟးဒိးထီၣ်ပှၤလီၤပှၤလၤလၢတကျၢၤတကျံဘၣ်, ကၠီၤလါထီၣ်တဂၤလဲၤထီၣ်တုၤလၢသုးရ့ၣ်ခိၣ်ခံ, သုးရ့ၣ်ခိၣ်ခံတဂၤဒီး ကျိဖးဒိၣ်မးတခးဘၣ်နီတဘျီဘျီဘၣ်ဘီဒုဒီး က့ၤဘၣ်သံကဒါဝဲဒၣ်ကစၢ်န့ၣ်, တၢ်တကျၢၤတၢ်တကျိး ကဲသးဒီးကၠီၤဖိလ့, အံၤကၠီၤဖိလ့နမ့ၢ်တနာ်အီၤယၤဘၣ်န့ၣ်, နမၢဝဲလဲၤလီၤဝဲလဲၤသွံလီၤသုးကျိၤဒီး, တလိၣ်လၢဒုၣ်ဒါခးသံဘၣ်, တလိၣ်လၢ KTLA လဲၤဝဲခးသံဘၣ်, ဖိလ့အကစၢ်ဒၣ်ဝဲအကျိက့ၤဘၣ်ကဒါအကစၢ်ဒီးလီၤ. ဘၣ်လဲၣ်, တၢ်တမ့ၢ်ပှၤကွဲ, ပှၤကွဲဟဲလဲၣ် ပတဲလဲၣ် ပှၤကွဲဝဲဒၣ်, တၢ်ဒုးတၢ်ယၤ ပှၤကွဲဝဲဒၣ်တမ့ၢ် ကဲသိးကၠီၤဖိလ့သ့ၣ်ခီဒုန့ၣ် ဟဲမၤအီၣ်တၢ်ပၢၢ်ဆၢဧၢ, ပှၤကညီလၢမၤအီၣ်တၢ်ပၢၢ်ဆၢလၢပှၤကညီလၢဟဲမၤတၢ်ပၢၢ်ဆၢန့ၣ်, အဝဲဒၣ်အကံၢ်အကီန့ၣ် လီၤဆီလီၤ, လီၤဆီလီၤ. ခဲခဲအံၤန့ၣ် သုးခိၣ်အဲၣ်ခွံ ခဲခဲအံၤန့ၣ် သုးခိၣ်အဲၣ်ခွံန့ၣ် ယတဲ အဖိအမါတအိၣ်ဘၣ်လၢတၢ်မဲာ်ထံမဲာ်နိဘၣ်. အပှၤသုးမုၢ်သံၣ်ဘိတအိၣ်ဘၣ်လၢတၢ်မဲာ်ထံမဲာ်နိဘၣ်နီၤ. ဘၣ်လဲၣ်, နမၤတၢ်ဂ့ၤ နထံၣ်တၢ်ဂ့ၤ. သုဆိကမိၣ်, ယတဆၢန့ၢ်သးဘၣ်. ယတဆၢန့ၢ်သးဘၣ်. မဲာ်ထံထီၣ်မဲာ်နိထီၣ်လံ. အဃိန့ၣ် တၢ်လၢပှၤမၤတၢ်ဂ့ၤန့ၣ် ပှၤထံၣ်တၢ်ဂ့ၤ ယတဲသု, ခဲခဲန့ၣ် ပှၤကညီလၢနံၤဘၣ်ဖးလဲၢ်ဝဲဒၣ် ကီၤလၤဖိ, ပှၤကညီလၢနံၤဘၣ်ဖးလဲၢ်ဝဲဒၣ် သုးခိၣ်ကျၢၢ်နဒါလၢ အတၢ်အိၣ်ဝဲအံၤန့ၣ် တဘၣ်ဘၣ် အတၢ်လဲၤတဘၣ်ဘၣ်န့ၣ် ပှၤကညီလၢအမဲာ်ထံဘၣ်ယွၤဆိန့ၣ် မ့ၢ်မတၤတဂၤတဒူၣ်န့ၣ်လဲၣ်. ပှၤကညီလၢအဝဲဒၣ် အမဲာ်ထံဘၣ်ယွၤဆိ အဖိအမါဘၣ်အိၣ်ကမဲဖိၣ်ဃဲန့ၣ် မတၤတဂၤတဒူၣ်န့ၣ်လဲၣ်. က့ၤဆိကမိၣ်ထံဝဲ ဝဲဒၣ်ပှၤအံၤတၢ်ကစီၣ်န့ၣ် ပန့ၣ်ပတမ့ၢ်ပဟးဟံးကလီကလီဘၣ်. ဝဲဒၣ်ပှၤလၢသုးရ့ၣ် 10 နာ်က့န့ၣ် ဖိဒံဖိသၣ်သုးမုၢ်သံၣ်ဘိ ခိၣ်နၢ်ဒ်သိးဒီးသုးဒ့သုးရ့ၣ် သုးဒ့ဖိသ့ၣ်တဖၣ်န့ၣ် အဝဲမၤသကိးလၢ KTLA တဘၣ်သးခး KTLA ဘၣ်အိၣ်ဒီဒူၣ်. အဃိန့ၣ် KTLA တၢ်ကမၣ်မ့ၢ်တမ့ၢ်ဘၣ်ဒီး အဝဲကတဲပှၤလၢတၢ်မ့ၢ်တၢ်တီလီၤ. ဘၣ်ဆၣ်သနာ်က့ဒီး ကဲသိးကၠီၤလါထီၣ်န့ၣ်နာ်က့ အဖှံတၢ်ဒ်န့ၣ်န့ၢ်ဘၣ်ဝဲဒ်န့ၣ်လီၤ. အဃိန့ၣ် နကမၤယဲလဲၣ်, နီၢ်ဟံးပှၤဝါ, ဟံးပှၤဝါမဲာ်ကဲၤကဲၤန့ၣ်, ဝဲဒၣ်ပတဆၢမုၢ်လၢ်လၢပပှၤကလုာ်သံဘၣ်. ပှၤသံန့ၣ် ပှၤသံလၢဒုၣ်ဒါအစု, ဝဲသံလၢကစၢ်စုဘီဒုး လီၤမဲာ်ဆှးကတၢၢ်. မ့မ့ၢ်လၢအကစၢ်တခွါမုၣ်တဲယဲလၢ, မ့မ့ၢ်လၢအကစၢ်အမါဖိသၣ်မး အမါဖိသၣ်တဲ, ပှၤဟ့ၣ်လီၤသးလၢပှၤထံကီၢ်ဒီးပှၤလၢန့ၣ် ကၢ်သိးသုးခိၣ်လါထီၣ်သ့ၣ်န့ၣ်, အိၣ်လၢတၢ်မဲာ်ညါသုကွၢ်ပၠးစၢ်တၢ်ဂီၤ, တၢ်ဂီၤဘီဒုး ကၠီၤယ့လးလဲၤဒိပၠးနီၢ်ဆိလၢမီထါဖိးခီၣ်ထံးလၢကျိလၢဝါဒံးဒီး ကၠီၤယ့လးမးတခးနီတထံၣ်ဒီး, နမၤလၢတၢ်ဂီၤဘီဒုး မ့ၢ်ဧါ. မ့ၢ်ဘၣ်လၢပယီၤသုးမီၤစိရိၤကျိဖးဒိၣ်အပှ့ၤဖျိးထီၣ်ပကတဲတမံၤ, တကျိးဘၣ်, တကျၢတကျံဘၣ်, ဘၣ်ကဒါကစၢ်ဘိဒီး, လၢမါသးဖိသၣ်န့ၣ် ဟီၣ်ဒီးထံၣ်န့ၣ် ဟီၣ်ဒီးလီၤကၢ်လီၤကုၤ ဟီၣ်နးနမးဒဲးပှၤမါဒံးဒီး, ပှၤမါမးကဟီၣ် ပှၤကဟီၣ်ထဲသိးနၤဝဲယၤ, မၤဃံမဲာ်, ပၢ်သံဒီတဂၤမးန့ၣ်, တဟီၣ်ဘၣ်, မဲာ်ထံတတိၢ်တလီၤဘၣ်, ဟးဒိးထီၣ်တၢ်ခံလီၤ. မးတလဲၤဆူၣ်လီၤနီၢ်ဆိအပၢ်ဘၣ်ပယၤဒံး, လၢပှၤပိာ်ခွါန့ၣ် ဟီၣ်ဒ်န့ၣ် ဆဲးလီၤအဲၣ်သး ဆဲးလီၤကွံပယၤသးဒံး, ဝံၤန့ၣ်တဲဆါပယၤလၢ KTLA န့ၣ် ကၠီၤလါထီၣ်သံ မ့တမ့ၢ်လၢနတဲလၢ KTLA ဘၣ်, မ့တမ့ၢ်လၢနဟးတဲစိၤလၢသုးခိၣ်အဲၣ်ဖိမတၤဒုဘၣ်န့ၣ်, ပကဘၣ်တဲကၠီၤလါထီၣ်တမီၢ်အံၤအလီၢ်တအိၣ်ဘၣ်. အသံလံဘျီဒ်န့ၣ်အသံလီၤ. ဘၣ်ဆၣ်သနာ်က့ဒီး တၢ်ဂ့ၤလၢပဂီၢ်တမံၤလၢ mafia လီၤမၢ်ဝံၤတဂၤယံၤမး. မ့တမ့ၢ်ဘၣ် mafia မ့ၢ်အိၣ်ဒ့အါန့ၣ် ဒ့ရှုး ဘၣ်ဆၣ်သနာ်က့တဘၣ်နီတမံၤဘၣ်. အမါန့ၣ်ဖိလ့ထ့ဝဲဒၣ်လီၤယဲ လၢအတသံဘၣ်ခါလံ အမါန့ၣ်ဖိလ့ဘၣ်သးထ့ ထ့လံအသ့ၣ်ညါ, မံဖဲန့ၣ် အီၣ်ဖဲန့ၣ် မၤဖဲန့ၣ် အူ သုတၢ်န့ၣ်လီၤဂာ်လၢကစီၤပၤစူၤအီၤဒီး ယမ့ၢ်တဲလီၤကစီၤပၤစူၤတခါန့ၣ်ယါ, ယနီၣ်ဘၣ်လၢ ပှၤခံဂၤန့ၣ် အဲၣ်ဘၢဖိအဲၣ်ဘၢဝၤဘျီဒုး အမၤလီၤသးအကတၢ်တခါန့ၣ် ကဲသိးထွံၣ်န့ၣ်, နီၢ်ဆၢတဝဲမ့ၢ်ဟးမၤအဝၤတဂၤဒီး ယတဲနၤ မ့ၢ်ကတၢ်အံၤန့ၣ် မ့ၢ်ယကကျၢၤသးဃးဃ့, ပကလဲၤဒိဘၣ်လဲၤလၢမး, ဝဲန့ၣ်မး ပမ့ၢ်ချုးလၢအခီၣ်ထံး ပမ့ၢ်ချုးလၢအမိၢ်ပှၢ်ယဲန့ၣ်မး မ့ၢ်နီၢ်ဆၢတကအၢၣ်လီၤတစဲးမိၢ်, ညံတပှၢ်ဒီး ညံဖးန့ၣ်ဒီး အဃိန့ၣ် သုသ့ၣ်ညါဘၣ်တၢ်မ့ၢ်တၢ်တီလံနီၤ. သုသ့ၣ်ညါဘၣ်တၢ်မ့ၢ်တၢ်တီဘၣ်ဃးဒီးကၠီၤလါထီၣ်သံလံ. သံန့ၣ် သံလၢကစၢ်ဘိ သံလၢကစၢ်ကျိဖးဒိၣ် တကျိးဘၣ်ဒီး ခးကျိဖးဒိၣ်သ့ဘၣ်ဒီး ကျိဖးဒိၣ်က့ၤဘၣ်ကဒါကစၢ်လီၤ. ဖဲအယ့ၢ်ပူၤန့ၣ် မၤသံပၠးလၢပှၤခံဂၤဒံး ဖဲအယ့ၢ်ပူၤန့ၣ် အမၤသံပၠးလၢပှၤခံဂၤ, ဖဲအယ့ၢ်ပူၤတကျိးတကျါဘၣ်အဖီခိၣ်န့ၣ် မၤဘၣ်ဒိဘၣ်ထံးပၠးလၢပှၤသုးမုၢ်သံၣ်ဘိလွံၢ်ဂၤလၢအဂၤ 10 ညါ, အိၣ်လၢတၢ်ဆါဟံၣ်န့ၣ် သုးရ့ၣ်ခိၣ်မးခးကျိဖးဒိၣ်တသ့ဘၣ် နကလဲၤသူယဲလဲၣ်. အဃိန့ၣ် သုးက့လွံၢ်စးထီၣ်လၢ 1997 န့ၣ် သုးက့လွံၢ်တၢ်ဒုးတၢ်ယၤတအိၣ်ဘၣ် ခီဖျိလၢ ကျိ 16 မးခးတသ့. အဃိသတးန့ၣ် ကလဲၤခးလၢကျိဖးဒိၣ် တက့ၤဘၣ်ကဒါကစၢ် ဟၢဖၢပှ့ၤတဖျိးထီၣ်ဘၣ်သ့ဝဲလဲၣ်. တၢ်နာ်သံဒီး ပတဲလၢပ KTLA န့ၣ် အဝဲဒၣ် ခးကျိတသ့ဘၣ်, ပတဲလၢပ KTLA တခးတၢ်ဘၣ်, ကျိဖးဒိၣ်တအိၣ်ဘၣ်ခီ, ခးတဂၤက့ၤဘၣ်လီၤကဒါကစၢ်သးတဂၤဘီ. အဃိန့ၣ်မၤတဘၣ်ဘၣ်. အဃိန့ၣ်ဒီပုၢ်ဝဲၢ်နီၤ, တဟါညါအံၤဖဲရှဲပၠးဝဲဒၣ်လိၤလိၤလၢ ကၠီၤလါထီၣ်အတၢ်သံတၢ်ဂ့ၢ်လီၤ. အဘၣ်မနုၤအဃိသတးလဲၣ်, ခီဖျိလၢပအိၣ်လၢပထီၣ်ပထါအဃိသတးန့ၣ် အဝဲဒၣ်အကလုၢ်တသီၣ် မ့ၢ်ဝဲလဲၣ်. က့နီၤ, နၤလၢဂ့ၤကိးဂၤဒဲး ယွၤဆိၣ်ဂ့ၤနသု. Now is good. အီ သ့ၣ်ညါဘၣ်ဒီး ဒီးသုတဘၣ်သးပ့ၤနီၣ်တဂ့ၤနီၤ, သုတဘၣ်သးပ့ၤနီၣ်တဂ့ၤနီၤ, Minnesota, Minnesota နီၤ, Minnesota, Minnesota န့ၣ် ယက post လီၤနီၤ, Minnesota န့ၣ် အဝဲသ့ၣ်ကအိၣ်ဒီးဒၣ်တၢ်မၤ, အဝဲဒၣ် အဝဲသ့ၣ်ကအိၣ်ဒီးဝဲဒၣ်တၢ်ပြၢနီၤ, ခဲမုၢ်ဆ့ၣ်န့ၣ် ပှၤကညီလၢဘၣ်သးလဲၤန့ၣ်နီၤ. ယက screenshot န့ၣ်ဘျီဒုန့ၣ် ကဟ့ၣ်လီၤ address လၢအသီမ့ၢ်နီၤ, ယက post လီၤလၢယ Facebook ပူၤန့ၣ် ဝံသးစူၤလဲၤကွၢ်ဖဲန့ၣ်နီၤ. အဃိသတးန့ၣ် ပကဘၣ် support လီၤပသးမ့ၢ် ပကဲပှၤကညီန့ၣ်. လဲၤတချုးဘၣ်, လဲၤတချုးဘၣ် မ့ၢ်ဧါ. အဃိန့ၣ် ဒီပုၢ်ဝဲၢ် တဟါညါဖဲမၤဘၣ်ထီၣ်က့ၤတၢ်ကစီၣ်လီၤနီၤ, တမ့ၢ်ဖဲတဲတဲသီတၢ်ဘၣ်, ဖဲမၤဘၣ်ထီၣ်က့ၤပတၢ်ကစီၣ်လီၤ. ပှၤကညီလၢပှၤတဲတရီတပါအီၤသ့ၣ်တဖၣ်န့ၣ်ဒုး အစုတတိၤခီၣ်တတိၤ, အတသံဘၣ်လၢအဝဲဒၣ် အတထီၣ်ဘၣ်သုးတၢ်မၤလိဘၣ်ဒုးတမ့ၢ်ဘၣ်နီၤ. ပတဲပတဲပှၤကညီဘၣ်ကဒါပကစၢ်, ပတဲပတဲပှၤကညီဘၣ်ကဒါပကစၢ်လီၤနီၤ. အဃိသတးန့ၣ် ဆၢတိၢ်, နမ့ၢ်စဲးတဲဒ်ဒီးန့ၣ် ကသံအါထီၣ်ဒံး နီၢ်ခိးကွၢ်ပၠး သ့ၣ်ညါ ဝဲဒၣ်ပှၤန့ၣ် ပတဲလၢ အထီၣ်အထါလဲၣ်လဲၣ်လီၤ. ပတဟးအိၣ်အူယူၤအီၣ်ခါအသိးထွံၣ်လၢထိးဘၣ်. ပတဲဒၣ်လၢပှၤကညီကျိာ်အဃိသတးန့ၣ် ပကဲပှၤကညီဒီး ပသူၣ်ဆးသးဆးလၢပှၤကညီလီၤ. နၤန့ၣ်မ့ၢ် တပျၢ်တတၢ်မးန့ၣ် အလုၢ်အပှ့ၤတအိၣ်ဘၣ်. သ့ၣ်ညါ, နမ့ၢ်လဲၤလီၤန့ၣ် နအဲၣ်ဒိးတဲထီဘိယၤလၢ, နမ့ၢ်လဲၤလီၤန့ၣ် နအဲၣ်ဒိးတဲထီဘိယၤလၢကလဲၣ်, နတချုးယခီၣ်လီၢ်ဘၣ်, ခီၣ်လီၢ်လၢလၢယတချုးဘၣ်န့ၣ် ခီၣ်လီၢ်ဖဲလဲၣ်တခါလဲၣ်. ဟံၣ်ပှၤဝၤတခါန့ၣ်, ဟံၣ်ပှၤဝၤတခါန့ၣ်ဒုးပတလီကီယံၤဘၣ်. ဘၣ်မၤယၤလၢစက့ ပှၤက့ၤလၢပှၤမၤသးပှၢ်အိၣ်ဒီးနဘၣ်ဟီၣ်, ပှၤက့ၤလၢပှၤမၤသးပှၢ်အိၣ်ဘၣ်က့ၤခူသူၣ်, ဝံၤပကိးပှၤကညီဖိ ပှၤပ့ၤဖိ ပပှံၢ်ထီၣ်တၢ်, ပဘၣ်ဟီၣ်, မၤဃုာ်တက့ၢ်ဘၣ်. အအံၤမ့ၢ် ကၠီ မ့မ့ၢ်လၢအပှ့ၤဖျိးထီၣ်ခါန့ၣ်ဒုး ယကွၢ်တဘူၣ်ဘၣ်ယဲ. မ့မ့ၢ်လၢအပျဲၢ်လၢ ဘၣ်လီၤအီၤခံဂၤ, အပျဲၢ်လၢအမၤသံဝဲခံဂၤန့ၣ်နီၤ, တၢ်ကစၢ်တအဝဲဖီၣ်ကျိဖးဒိၣ်တသ့ဒီး ဘၣ်သးဖီၣ်ဒီး, ဘၣ်ဒီးအပျဲၢ်အိၣ်အကပၤခံဂၤဒီးသံဝဲဒၣ်န့ၣ် အဃိန့ၣ် အီနဘၣ်သးထံၣ်ဧါ, တၢ်ဂီၤန့ၣ်စးဘၣ်ညါ, ပှၤကညီအပှ့ၤလီၤကွၢ်တဘူၣ်ဒီး, အအံၤကဒိးကွၢ်သုလၢအဝဲဒၣ်တဘ့ၣ်, အလီၤဂာ်ကၠီၤဖှ့လဲလီၤဒံးဧါအီၤန့ၣ်, အဃိန့ၣ် နီၢ်ဆဲးတိၢ်အဖိခွါန့ၣ် သ့ၣ်လိာ်ကစီၤဖုလဲလီၤန့ၣ် တၢ်န့ၣ်အကၠီဖိမး အဝဲ မၤက့ၤဝဲလၢအမံၤမးတၢ် ခဲကဖျါတဂ့ၤဖျါတဝါဘၣ်ဒံဧါ. Okay ဒီပုၢ်ဝဲၢ်ကမျၢၢ်ထံဖိကီၢ်ဖိ နၤလၢအဂ့ၤကိးဂၤဒဲး ယွၤဆိၣ်ဂ့ၤနသုနီၤ.